ဖးဒိကနၣ်သကိးလံာ်စီဆှံလွံၢ်တီၤ ဒ်တၢ်ကစီၣ်ကဟဲဝဲအသိးန့ၣ်လီၤ. ဧ့ၤဘြံၤအဆၢဒိၣ် 13 အဆၢဖိ 9, ဧ့ၤဘြံၤအဆၢဒိၣ် 13 အဆၢဖိ 9, သုတဒုးဆိၣ်ဝ့ဆူၣ်အီၤသုသးလၢတၢ်သိၣ်တၢ်သီလီၤဆီအကလုာ်ကလုာ်တဂ့ၤ. အဂ့ၢ်ဒ်အံၤ, ဂ့ၤလၢပသူၣ်ဂၢၢ်ပသးကျၢၤလၢတၢ်ဘျုးတၢ်ဖှိၣ်အပူၤ, ဒီးတမ့ၢ်ဘၣ်လၢတၢ်အီၣ်တဖၣ်လၢပှၤလဲၤလၢအပူၤ တန့ၢ်ဘၣ်တၢ်ဘျုးဘၣ်န့ၣ်. လၢခံတဆၢ ယိၤၡူအဆၢဒိၣ် 1 အဆၢဖိ 7, ယိၤၡူအဆၢဒိၣ် 1 အဆၢဖိ 7, ဒီးတံၤတဟီၣ်တက့ၢ်. ဒ်သိးနကပလီၢ်နသး, ဒီးမၤတၢ်ဒ်ကယဲၢ်တၢ်သိၣ်တၢ်သီလၢ ယခ့ယပှၤစီၤမိၤၡ့မၢလီၤန့ၢ်နၤတက့ၢ်. ဆူထွဲမ့ၢ်ဂ့ၤ, ဆူစ့ၣ်မ့ၢ်ဂ့ၤ, ဃၣ်ကပၤလၢအီၤတဂ့ၤ. ဒ်သိးဖဲနလဲၤတၢ်တပူၤလၢ်လၢ်န့ၣ် နကဘီၣ်ထီၣ်လီၤ. လၢခံတဆၢကမ့ၢ်ဝဲ 1 ကရံၣ်သူး အဆၢဒိၣ် 16, 1 ကရံၣ်သူး အဆၢဒိၣ် 16 အဆၢဖိ 14, မၤသုတၢ်ခဲလၢာ်လၢတၢ်အဲၣ်တၢ်ကွံအပူၤတက့ၢ်. မၤသုတၢ်ခဲလၢာ်လၢတၢ်အဲၣ်တၢ်ကွံအပူၤတက့ၢ်. လၢခံတဆၢန့ၣ် ကမ့ၢ်ဝဲဒၣ် ရိမ့ၤအဆၢဒိၣ် 6, ရိမ့ၤအဆၢဒိၣ် 6 အဆၢဖိ 3 ဒီး 4, ရိမ့ၤအဆၢဒိၣ် 6 အဆၢဖိ 3 ဒီး 4, ပဝဲဒၣ်အံၤ မ့ၢ်ပကမူဒ်လဲၣ်အပူၤဒ်လဲၣ်, ဖဲဒၣ်ပှၤလၢအဒိးဘျၢအသးဆူယ့ၣ်ၡူးခရံာ်အပူၤ, ပဝဲဒၣ်အံၤ ပဒိးဘျၢပသးဆူအတၢ်သံအပူၤန့ၣ် သုတသ့ၣ်ညါဘၣ်ဧါ. မၤသးဒ်န့ၣ်ဒီး ပဘၣ်တၢ်ခူၣ်လီၤဃုာ်ဒီးအီၤဆူတၢ်သံအပူၤလၢတၢ်ဘျၢအဃိ, ဒ်သိးခရံာ်ဂဲၤဆၢထၢၣ်က့ၤလၢတၢ်သံအပူၤလၢပၢ်အလၤကပီၤအသိးန့ၣ်, ပကလဲၤတၢ်ပဝဲဒၣ်လၢတၢ်မူအသီ ဒ်န့ၣ်အသိးစ့ၢ်ကီးလီၤ. နံၤလၢအဂ့ၤကိးဂၤဒဲးန့ၣ်လီၤ. အဆိကတၢၢ်န့ၣ် သးခုဒီးစံးဘျုးဘၣ်ကစၢ်ဘျုးဖှိၣ်ဒိၣ်မးန့ၣ်လီၤ. ကစၢ်ယွၤမၤတၢ်ဒိၣ်လၢပဂီၢ် ဒီးပသးခုဘၣ်လၢအမံၤထီဘိလီၤ. ပမ့ၢ်ကွၢ်က့ၤလၢခ့ခါစိၤဆၢကတီၢ်တၢ်အိၣ်သး, တၢ်မၤသးသ့ၣ်တဖၣ်, တၢ်ဒီးပဝဲပှၤခရံာ်ဖိ, ပဝဲပှၤကညီသ့ၣ်တဖၣ်, ပတၢ်ကီတၢ်ခဲ, တၢ်မၤတံာ်တာ်သ့ၣ်တဖၣ်အိၣ်ဝဲဒၣ်အကလုာ်ကလုာ်နာ်သက့န့ၣ်ဒီး, ပဝဲဒၣ်ယွၤအဖိလံၤပျဲၢ်ဘီၣ်သ့ၣ်တဖၣ်လၢ ပဟဲတုၤလၢတၢ်လီၢ်ဖဲအံၤသ့ၣ်တဖၣ်န့ၣ်, ပအိၣ်မူဘၣ်ဒံးတကးဒံးဘၣ်, ပမၤဘၣ်ဒံးယွၤအတၢ်ဖံးတၢ်မၤတကးဒံးဘၣ်, ပထံၣ်ဘၣ်စ့ၢ်ကီးလၢ ခီဖျိလၢကစၢ်ယွၤမၤတၢ်အဒိၣ်လၢပဂီၢ်အဃိသတးဒီး တနံၤညါအံၤ နီၢ်ကစၢ်ဒၣ်ယဲ ဟဲတုၤဘၣ်ဝဲလၢတၢ်အိၣ်ဖှိၣ်တဖုအံၤအပူၤ, ဒီးဒိးန့ၢ်ဘၣ်တၢ်ခွဲးတၢ်လၢ ကဘၣ်စံးကတိၤ ရၤလီၤဝဲဒၣ် ယွၤအကလုၢ်ကထါစီဆှံတကးဒံးဘၣ် ကဘၣ်ပာ်ဖျါဝဲဒၣ် ဝဲၤကျိၤမုၢ်နံၤအဂ့ၢ်ကျိၤအဃိသတးဒီး ယစံးဘျုးဘၣ်ကစၢ်အဘျုးဖှိၣ်ဒိၣ်မးန့ၣ်လီၤ. မ့တမ့ၢ်လၢကစၢ်ယွၤအဘျုးဖှိၣ်ဘၣ်န့ၣ်ဒီး ပကဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်အဂီၢ်န့ၣ် တမ့ၢ်တၢ်အညီစ့ၢ်ကီးဘၣ်န့ၣ်လီၤ. ဒီးယစံးဘျုးဘၣ်စ့ၢ်ကီး ပဝဲတီသူလူၢ်တၢ်အိၣ်ဖှိၣ် မ့ၢ်စ့ၢ်ကီးတၢ်အိၣ်ဖှိၣ်တဖုလၢကဲထီၣ်ဝဲဒၣ် တၢ်ဂံၢ်တၢ်ဘါဖးဒိၣ်လၢပဝဲပှၤကညီဘျၢထံခဝ့ၡၢၣ်တၢ်ဖံးတၢ်မၤအဂီၢ်, ပမ့ၢ်ကွၢ်က့ၤန့ၣ် လၢပတၢ်မၤသကိးတၢ်လၢတၢ်ဖံးတၢ်မၤအပူၤန့ၣ် ပထံၣ်ဘၣ်ဝဲလၢ သုမၤသကိးတၢ်အဂ့ၤကတၢၢ်လီၤ. တမ့ၢ်ထဲလၢဝဲၤကျိၤ ထဲသးစၢ်ဝဲၤကျိၤအမုၢ်နံၤဘၣ်, မုၢ်နံၤလီၤဆီအဂုၤအဂၤသ့ၣ်တဖၣ်အဖီခိၣ်မ့ၢ်ဂ့ၤ, တကးဒံးဘၣ် ဖဲပဝဲပှၤကညီဘျၢထံခဝ့ၡၢၣ် ပလိၣ်ဘၣ်ဝဲဒၣ် တၢ်လိၣ်ဘၣ်တဘျီလၢ်လၢ်အဖီခိၣ်န့ၣ် ပထံၣ်ဘၣ်ဝဲလၢတၢ်အိၣ်ဖှိၣ်တဖုအံၤန့ၣ် ပာ်ဖျါထီၣ်ဝဲဒၣ်အတၢ်အဲၣ်အတၢ်သူၣ်အိၣ်သးအိၣ်လၢလၢပှဲၤပှဲၤ ဒီးမၤစၢၤဝဲဒၣ်အဃိသတးဒီး ပပာ်ကဖၢလၢဘၣ်ပသးစ့ၢ်ကီးလၢပထံၣ်ဘၣ် ဒီးပအိၣ်ဒီးတၢ်အိၣ်ဖှိၣ်, အိၣ်ဒီးတၢ်ဂံၢ်ဆူၣ်ဘါဆူၣ်န့ၣ်လီၤ. ဒီးလၢယတၢ်ဟဲတဘျီညါအံၤစ့ၢ်ကီး ပထံၣ်ဘၣ်လၢ ပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်, တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ဒီးလၢတၢ်အိၣ်ဖှိၣ်ဖိကိးဒံနီၢ်ဂၤဒဲး သုတူၢ်လိာ်မုာ်ခီၣ်ဆၢယၤ လၢတကးဒံးဘၣ် လၢဝဲၤကျိၤအမုၢ်နံၤစ့ၢ်ကီးန့ၣ် သုတူၢ်လိာ်ဝဲ မၤသကိးဝဲအဃိသတးဒီး ယစံးဘျုးဘၣ်စ့ၢ်ကီး ပတၢ်အိၣ်ဖှိၣ်ခိၣ်နၢ် ဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီး ယဟဲတုၤဖဲအံၤဒီးယသးညါပူၤဘၣ်နီၤ ယပလၢၢ်ဘၣ်ဝဲဒၣ် တၢ်သူၣ်ခုသးခုဘၣ်နီၤ တၢ်သးမံဖးဒိၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် ပတီတူၢ်လိာ်တၢ်အိၣ်ဖှိၣ်ဘၣ်နီၤ အါစုအါဘျီန့ၣ် ယကွၢ်ထံၣ်ဘၣ်ဝဲလၢ line ဖီခိၣ်ဘၣ်နီၤ အဝဲသ့ၣ် တၢ်သးဝံၣ်ခွါယၢၤသ့ၣ်တဖၣ်မ့ၢ်ဂ့ၤ ဘၣ်နီၤ ခွါထဲမ့ၢ်ဂ့ၤ ပိာ်မုၣ်ကရၢတၢ်သးဝံၣ်မ့ၢ်ဂ့ၤ သးစၢ်ကရၢမ့ၢ်ဂ့ၤ ဘၣ်နီၤ ကနၣ်န့ၣ် မုာ်ဒိၣ်မးလီၤဘၣ်နီၤ. ဒီးဖဲယဟဲတုၤဖဲအံၤစ့ၢ်ကီးန့ၣ် ဘၣ်နီၤ ယဟဲထံၣ်ဘၣ်ဝဲလၢမဲာ်သကိးမဲာ် ဒီးဒ်ယထံၣ်ဘၣ်ဝဲလၢ line အသိး ဒိးန့ၢ်ဒံးဘၣ်နီၤ ယတၢ်သးခုန့ၣ် ဒိးန့ၢ်ဒံးဘၣ်နီၤ ပထံၣ်ဘၣ်ဝဲလၢ line အဖီခိၣ်န့ၣ်လီၤ. တကးဒံးဘၣ်ဘၣ်နီၤ ပထံၣ်ဘၣ်စ့ၢ်ကီး ပတၢ်အိၣ်ဖှိၣ်ဖိသ့ၣ်တဖၣ်ဘၣ်နီၤ ဟဲထီၣ်ဘူၣ်သကိးဘါသကိးဝဲဒၣ်အါအါဂီၢ်ဂီၢ် အဝဲန့ၣ်ဘၣ်နီၤ ယကွၢ်တၢ်လီၢ်စ့ၢ်ကီးပှဲၤဝဲဒၣ်ဘၣ်နီၤ. အဃိသတးဒီး ပကစၢ်ယွၤလၢပဘါအီၤတဂၤအံၤန့ၣ် ကသးခုဝဲဒၣ်ထဲလဲၣ်န့ၣ်ဘၣ်နီၤ ပသမၢအလီၢ်တအိၣ်ဘၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤဘၣ်နီၤ ပမိၢ်ဒိၣ် သရၣ်မုၣ်ဒိၣ်မုၢ်စိစ့ၢ်ကီးဘၣ်နီၤ ခဲအံၤ ဘၣ်သ့ၣ်သ့ၣ်ဘၣ်နီၤ အဝဲကအိၣ်လၢ ယွၤအခီၣ်ထံးမဲာ်ညါ ဒီးကကွၢ်လီၤ ဒီးကသူၣ်ခုသးခုခီဖျိလၢပတၢ်အိၣ်ဖှိၣ်ဖိသ့ၣ်တဖၣ်ဘၣ်နီၤ အဝဲသ့ၣ် လဲၤဒ်ယွၤအတၢ်ဘါသးအသိးဘၣ်နီၤ ပာ်ဖျါထီၣ်ဝဲဒၣ် အဝဲသ့ၣ်တၢ်မၤသကိးတၢ်လၢတၢ်အိၣ်ဖှိၣ်ပူၤန့ၣ်လီၤ. တနံၤညါအံၤဘၣ်နီၤ ဒ်မ့ၢ်ပသ့ၣ်ညါဝဲအသိးန့ၣ်လီၤ. မ့ၢ်ဝဲဒၣ်သးစၢ်ဝဲၤကျိၤအမုၢ်နံၤလီၤ. အဃိသတးဒီး တချုးယလဲၤဆူတၢ်ကစီၣ်ဒံးဘၣ်န့ၣ်ဒီး ယအဲၣ်ဒိးပာ်ဖျါဝဲဒၣ် ပဝဲၤကျိၤအဂ့ၢ် တဆံးတက့ၢ်န့ၣ်လီၤ. ပှၤကညီဘျၢထံခွ့ၡၢၣ် ဝဲၤကျိၤလၢသးစၢ်တၢ်ဖံးတၢ်မၤအဂီၢ် 2024 နံၣ်အတၢ်ပာ်ဖျါဘၣ်နီၤ. ဒီး ပမ့ၢ်ကွၢ်က့ၤလၢဝဲၤကျိၤပှၤမၤသကိးတၢ်သ့ၣ်တဖၣ်န့ၣ် ခဲလၢာ်ခဲဆ့အိၣ်ဝဲဒၣ် ယဲၢ်ဂၤန့ၣ်လီၤ. ပပှၤနဲၣ်တၢ်န့ၣ် သရၣ်မုၣ်စၢ်ဘျုးဝါ, ပှၤနဲၣ်တၢ်တဃဲၤန့ၣ် သရၣ်တီလိၤမူ, ဝဲၤဒၢးခိၣ်န့ၣ် သရၣ်ရ့ဘိ, ဒီးလၢတၢ်ရဲၣ်တၢ်ကျဲၤမူဒါခိၣ်န့ၣ် အိၣ်ဝဲဒၣ်ခံဂၤ လၢအမ့ၢ်ဝဲဒၣ်သရၣ်ဒူသီ ဒီးလၢသရၣ်မုၣ်တၢ်ဟ့ၣ်ဝါန့ၣ်လီၤ. ဒီးလၢအဝဲသ့ၣ်တၢ်ဖံးတၢ်မၤ ကလဲၤသးဘၣ်လီၢ်ဘၣ်စးအဂီၢ်န့ၣ် အဝဲသ့ၣ်အိၣ်စ့ၢ်ကီးဒီး ကမံးတံာ်ဆၣ်ဖိ လွံၢ်ခါန့ၣ်လီၤ. တၢ်ရဲၣ်တၢ်ကျဲၤကမံးတံာ်ဆၣ်, ကျိၣ်စ့ကမံးတံာ်ဆၣ်, လံာ်လဲၢ်ကမံးတံာ်ဆၣ်, ဒီးလၢတၢ်လိာ်ခိၣ်လိာ်ကွဲကမံးတံာ်ဆၣ်န့ၣ်လီၤ. ဒီးကိးနံၣ်ဒဲးအဝဲသ့ၣ်အိၣ်ဒီးဝဲၤကျိၤမုၢ်နံၤ ဖဲလါယနူၤအါရံၤ အခီၣ်ထံးတနွံဘၣ်နီၤ, အခီၣ်ထံးတနွံ ကိးနံၣ်ဒဲးန့ၣ်လီၤ. ဒီးဖဲ 2024 နံၣ်န့ၣ် အဝဲသ့ၣ် ဆှၢလီၤဘၣ်ဝဲဒၣ် ခၢၣ်စး ဆူတၢ်အိၣ်ဖှိၣ် 142 ဖှိၣ်, ဒီးခီဖျိလၢပတၢ်အိၣ်ဖှိၣ်သ့ၣ်တဖၣ် ကီၢ်သ့ၣ်တဖၣ်အတၢ်ပာ်ဖှိၣ်မၤသကိးတၢ်အဃိန့ၣ်ဒီး ဖဲဝဲၤကျိၤမုၢ်နံၤန့ၣ် အဝဲသ့ၣ်မၤန့ၢ်ဘၣ်ဝဲဒၣ် တၢ်မၤဘူၣ်ခဲလၢာ်ခဲဆ့ပာ်ဖှိၣ် 160 ကလီၢ် ဒီးလၢ 11,800 ဘးန့ၣ်လီၤ. 160 ကလီၢ် 11,800 ဘးန့ၣ်လီၤ. ဒီးလၢအကျါန့ၣ်ဘၣ်နီၤ ပထံၣ်ဘၣ်ဝဲလၢကီၢ်ပကိတကူၣ်ဘၣ်နီၤ, ကီၢ်ပကိတကူၣ်အတၢ်မၤသကိးတၢ်န့ၣ် အိၣ်ဝဲဒၣ် 2 ကလီၢ် 9,000 ဘးန့ၣ်လီၤ. 2 ကလီၢ် 9,000 ဘးန့ၣ်လီၤ. အဃိသတးဒီးလၢဝဲၤကျိၤခၢၣ်စး ပစံးဘျုးဘၣ်စ့ၢ်ကီး ပကီၢ်ပကိတကူၣ်ကီၢ်ဘၣ်နီၤ, တၢ်အိၣ်ဖှိၣ်ကိးဖှိၣ်ဒဲး ခီဖျိလၢတၢ်မၤသကိးအဃိစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤလၢသးစၢ်ဝဲၤကျိၤအတၢ်မၤလိ တၢ်မၤလိတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် အိၣ်ဝဲဒၣ် ခီၣ်ထံးတခါန့ၣ် ဘၣ်ဃးလၢ Summer English Class ဘၣ်နီၤ, အဝဲသ့ၣ်အီလီၤဝဲဒၣ် ကိးနံၣ်ဒဲးစ့ၢ်ကီးန့ၣ်လီၤ. ဒ်န့ၣ်အသိးဘၣ်နီၤ, အဝဲသ့ၣ်အိၣ်စ့ၢ်ကီးဒီးတၢ်မၤလိ လၢပှၤလၢသူၣ်ဘီၣ်သးစၢ်သ့ၣ်တဖၣ်လၢအိၣ်ကတဲာ်ကတီၤသးလၢကနုာ်လီၤ ဒီးစဲးတၢ် ဆူကထီၣ်ဝဲလံာ်စီဆှံကၠိအဂီၢ်စ့ၢ်ကီးန့ၣ် အဝဲသ့ၣ်အိၣ်စ့ၢ်ကီးဒီး တၢ်မၤလိတၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ Organization Development Training စ့ၢ်ကီး အဝဲသ့ၣ်သုးကျဲၤမၤအီၤလၢ ကီၢ်ဝဲၤကျိၤ သးစၢ်ဝဲၤကျိၤလၢကီၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ တၢ်တြီဆၢကသံၣ်မုၢ်ဘီၣ်တၢ်ရဲၣ်တၢ်ကျဲၤစ့ၢ်ကီးန့ၣ် ဝဲၤကျိၤအိၣ်ဒီးတၢ်သုးတၢ်ကျဲၤန့ၣ်လီၤ. ဒ်န့ၣ်အသိး တၢ်မၤလိဘၣ်ဃးလၢ mental well-being တၢ်မၤလိ effective youth ministry တၢ်မၤလိသ့ၣ်တဖၣ်စ့ၢ်ကီး တကးဒံးဘၣ် လၢကီၢ်ဘ့ၣ် 20 သးစၢ်ဝဲၤကျိၤ ပှၤနဲၣ်တၢ် သးစၢ်ကရၢ နဲၣ်ရွဲၣ်အဂီၢ်စ့ၢ်ကီးန့ၣ် အဝဲသ့ၣ်အိၣ်စ့ၢ်ကီးဒီး တၢ်အိၣ်ဖှိၣ်ခံဘျီစ့ၢ်ကီးန့ၣ်လီၤ. ဒ်န့ၣ်အသိး တနံၤတဘျီန့ၣ် အဝဲသ့ၣ်အိၣ်ဒီးတၢ်ဒိးစဲးလံာ်စီဆှံ ဒီးဖဲ 2024 နံၣ်န့ၣ် အဝဲသ့ၣ်ဒိးစဲးဝဲဒၣ် သၢကွဲးနီၣ်တၢ် ဒီးလၢခံကွဲးနီၣ်တၢ်လၢလံာ်စီဆှံအလီၢ်လံၤပူၤ မ့မ့ၢ်လၢလံာ်စီဆှံအသီအဂီၢ်န့ၣ် 3 သ့းစလနံ ဒီးလၢ 2 သ့းစလနံ စ့ၢ်ကီးန့ၣ်လီၤ. ဒ်န့ၣ်အသိးဘၣ်နီၤ ဖိရၤတၢ်ကွဲးသတြီၤစ့ၢ်ကီးအိၣ်ဝဲဒၣ် ဒီးလၢကိးနွံဒဲးဘၣ်နီၤ လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ် အဝဲသ့ၣ်အိၣ်စ့ၢ်ကီးဒီးတၢ်ရဲၣ်တၢ်ကျဲၤလၢ ဟ့ၣ်ဆူၣ်ထီၣ် တၢ်ဂံၢ်တၢ်ဘါဆူတၢ်ဆါဝဲၤကျိၤသ့ၣ်တဖၣ်အဂီၢ်လၢ online အတၢ်ရဲၣ်တၢ်ကျဲၤစ့ၢ်ကီးန့ၣ် အဝဲသ့ၣ်သုးကျဲၤမၤအီၤစ့ၢ်ကီးန့ၣ်လီၤ. ဒ်န့ၣ်အသိး ပမ့ၢ်ဟဲလၢ ဝဲၤလီၢ်ဘၣ်နီၤ ခွ့ၡၢၣ်ဝဲၤလီၢ်န့ၣ် ပကထံၣ်ဘၣ်စ့ၢ်ကီး တၢ်ဆါဝဲၤကျိၤတၢ်သူၣ်ထီၣ်လၢညါဒုးဘၣ်နီၤ ခီဖျိလၢတၢ်သူၣ်ထီၣ်အံၤန့ၣ် အခဲအံၤအဝဲသ့ၣ် မၤဂ့ၤထီၣ်က့ၤအဝဲအဃိသတးဒီးဖျါဒ်သိးအသီဖိဘၣ်နီၤ အဃိသတးဒီးအဝဲစ့ၢ်ကီး မ့ၢ်စ့ၢ်ကီး တၢ်ဖံးတၢ်မၤအတၢ်ရဲၣ်တၢ်ကျဲၤလၢအဝဲသ့ၣ်ဘၣ်တၢ်မၤအီၤဖဲ 2024 နံၣ်အတီၢ်ပူၤန့ၣ်လီၤ. ဒ်န့ၣ်အသိးဘၣ်နီၤ ခွ့ၡၢၣ်ကမျၢၢ်တၢ်အိၣ်ဖှိၣ်ကတီၢ်န့ၣ် အဝဲသ့ၣ်အိၣ်စ့ၢ်ကီးဒီး တၢ်သတြီၤ ဆူကီၢ်ဘ့ၣ် 20 အအိၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးတၢ်မၤသကိးတၢ်ဒီး GKBYF ဘၣ်နီၤ Global Karen Baptist Youth Fellowship တၢ်ရဲၣ်တၢ်ကျဲၤစ့ၢ်ကီး အဝဲသ့ၣ်ပာ်ဖှိၣ်မၤသကိးဝဲ ဆီၣ်ထွဲစ့ၢ်ကီးလၢ တၢ်မၤမူးဘၣ်တီၢ်မ့ၢ်ဂ့ၤ ဒီးလၢတၢ်အိၣ်ဖှိၣ်ရိဖှိၣ်စ့ၢ်ကီးဘၣ်နီၤ ပှၤနဲၣ်တၢ်နီၢ်ဆးဒးယဲ လဲၤထီၣ်ဝဲမၤသကိးဝဲစ့ၢ်ကီးန့ၣ်လီၤ. လၢခံကတၢၢ်တခါဒုး ဘၣ်ထွဲလၢ ပှၤနဲၣ်တၢ်အတၢ်လဲၤတၢ်က့ၤ ဘၣ်နီၤ စ့ၢ်ကီး အိၣ်ဝဲဒၣ်န့ၣ်လီၤ. ဒီးလၢ 2025 နံၣ်ဘၣ်နီၤ တၢ်ရဲၣ်တၢ်ကျဲၤလီၤလီၤဆီဆီလၢကဘၣ်မၤအီၤဝဲန့ၣ် အိၣ်ဝဲဒၣ် 12 ခါ, ခီၣ်ထံးတခါန့ၣ် ဘၣ်ဃးလၢတၢ်ကိၢ်ခါ အဲကလံးကျိာ်တၢ်မၤလိဘၣ်နီၤ ဒီးလၢသးစၢ်ခိၣ်နၢ်တၢ်မၤလိ 21 ဘျီ တဘျီဘၣ်နီၤ 21 ကြိမ်မြောက် လူငယ်ခေါင်းဆောင်တွေအတွက် သင်တန်း ဘၣ်နီၤ ဆူမဲာ်ညါတခါန့ၣ် ဘၣ်ဃးလၢ preparation training for theological student အဂီၢ်, ဒီးလၢအဂၤတခါန့ၣ် English proficiency course တၢ်မၤလိ 11 ဘျီတဘျီ, effective youth ministry တၢ်မၤလိ OD training တကးဒံးဘၣ်ဘၣ်နီၤ တၢ်ရ့လိာ်မုာ်လိာ် တၢ်မၤလိသကိးလံာ်စီဆှံ, ဒီးလၢပှၤနဲၣ်တၢ်နဲၣ်ရွဲၣ်သ့ၣ်တဖၣ်အဂီၢ်တၢ်မၤလိ, ဒီးလၢတၢ်တြီဆၢကသံၣ်မုၢ်ဘီၣ်တၢ်ရဲၣ်တၢ်ကျဲၤ တနံၤတဘျီတၢ်ဒိးဆၢလံာ်စီဆှံ, ဒီးလၢတၢ်သတြီၤတဖၣ် ဒီးလၢတၢ်လဲၤခးဖ့စ့ၢ်ကီး ကဘၣ်မၤအီၤဖဲ တိာ်ပာ်ဝဲလၢ ကဘၣ်ကမၤဖဲ 2025 နံၣ်အတီၢ်ပူၤန့ၣ်လီၤ. အဃိသတးဒီး ဃ့ကညးဘၣ် ပတၢ်အိၣ်ဖှိၣ်တဖုအံၤလၢ အပူၤကွံာ်ဘၣ်နီၤ ပမၤသကိးတ့ၢ်လံ လၢသးစၢ်ဝဲၤကျိၤအမုၢ်နံၤအဂီၢ်, ဒီးလၢသးစၢ်ဝဲၤကျိၤ တၢ်ဖံးတၢ်မၤအတၢ်ဒိၣ်ထီၣ်ထီထီၣ်အဂီၢ်န့ၣ် ပမၤသကိးတ့ၢ်လံအဂ့ၤကတၢၢ်လံအသိးန့ၣ်ဒီး ဆူမဲာ်ညါစ့ၢ်ကီးဘၣ်နီၤ ပကမၤသကိးဒံးတၢ် လၢတၢ်ဟ့ၣ်တၢ်မၤမုၢ်ဘၣ်တီၢ်အဖီခိၣ်မ့ၢ်ဂ့ၤ, တၢ်ပာ်ဖှိၣ်မၤသကိးတၢ်ဘၣ်နီၤ လၢတၢ်ထီၣ်တၢ်အိၣ်ဖှိၣ် တၢ်မၤလိမၤဒိးသ့ၣ်တဖၣ်မ့ၢ်ဂ့ၤ အဝဲန့ၣ် ယအဲၣ်ဒိးဃ့ကညးလၢပဝဲသးစၢ်ဝဲၤကျိၤ အခၢၣ်စးန့ၣ်လီၤ. စံးဘျုးက့ၤ ပတၢ်အိၣ်ဖှိၣ်ဖိကိးဒံနီၢ်ဂၤဒဲးလၢတုၤအဲၣ်ဘၣ် ပဝဲၤကျိၤတၢ်ဖံးတၢ်မၤ ဒီးလၢမၤသကိးတၢ် လၢကျဲကိးကပၤဒဲးအဃိသတးဒီး မ်ယွၤအတၢ်ဆိၣ်ဂ့ၤဆိၣ်ဝါအါ ကလီၤလးဘၣ်က့ၤလၢသုလိၤ ထူထူတီတီတက့ၢ်န့ၣ် မ့ၢ်ဝဲဒၣ်တၢ်ဆၢဂ့ၤဆၢဝါလၢပဝဲၤကျိၤခၢၣ်စးန့ၣ်လီၤ. ဒီးတနံၤညါအံၤဘၣ်နီၤ ပဝဲသးစၢ်ဝဲၤကျိၤမုၢ်နံၤ ပတၢ်သိၣ်ထူ လၢပကဆိကမိၣ်သကိးဘၣ်နီၤ ပကဟံးန့ၢ်သကိးတၢ်အတၢ်ဂံၢ်တၢ်ဘါအဂီၢ်န့ၣ် ပကသန့ၤထီၣ်သးလၢလံာ်စီဆှံ လွံၢ်တီၢ်ဘၣ်နီၤ လွံၢ်ဆၢအဖီခိၣ်န့ၣ်လီၤ. ဒ်မ့ၢ်ကပဝဲ ပပှၤပလီၢ်ဆ့ၣ်နီၤဖးဖျါထီၣ်ဝဲဒၣ်အသိးန့ၣ်လီၤ. ဖျါဖဲလံာ်ဧ့ၤဘြံၤအဆၢဒိၣ် 13 အဆၢဖိ 9 ဘၣ်နီၤ အဝဲန့ၣ်ပကထံၣ်ဘၣ်ဝဲလၢ မ့ၢ်ဝဲဒၣ်လံာ်စီဆှံ အဆၢဖိဘၣ်နီၤ တတီၤလၢ မ့ၢ်ဝဲဒၣ်စီၤပီလူးဘၣ်နီၤ အဝဲကွဲး ဆူပှၤဧ့ၤဘြံၤဖိသ့ၣ်တဖၣ်အအိၣ် ပှၤယူဒၤဖိသ့ၣ်တဖၣ်အအိၣ်ဘၣ်နီၤ မ့ၢ်ဒ်သိးအဝဲသ့ၣ်ကအိၣ်ဒီး တၢ်သူၣ်ဂၢၢ်သးကျၢၤလၢယွၤအတၢ်ဘျုးတၢ်ဖှိၣ်အပူၤ တကးဒံးဘၣ်ဘၣ်နီၤ ကအိၣ်ဒီးတၢ်စူၢ်တၢ်နာ်အဂၢၢ်ကျၢၤ လၢယွၤအပူၤန့ၣ် မ့ၢ်ဝဲဒၣ် စီၤပီလူးဘၣ်နီၤ အတၢ်ကွဲးဒီး ပအခဲအံၤဘၣ်နီၤ ပထံၣ်ဘၣ်က့ၤဝဲ ဒီးမ့ၢ်စ့ၢ်ကီးဘၣ်နီၤ တၢ်ကွဲးတခါ တၢ်ဒုးသ့ၣ်နီၣ်ထီၣ်က့ၤ ပဝဲသူၣ်ဘီၣ်သးစၢ်သ့ၣ်တဖၣ်လၢ ဖဲပအိၣ်မူဘၣ်ဝဲလၢစိၤဆၢကတီၢ် လၢ တၢ်မၤတံာ်တာ် တၢ်ကီတၢ်ခဲ အိၣ်ဝဲဒၣ်အကလုာ်ကလုာ်အခါ ဘၣ်နီၤ ပဝဲသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ် အလီၢ်အိၣ်လၢပကဘၣ်အိၣ်ဂၢၢ်ဆိးကျၢၤလၢယွၤအပူၤန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်ဖဲလံာ်ယိၤၡူ 3:7 န့ၣ် အဝဲန့ၣ်မ့ၢ်ဝဲဒၣ် စီၤမိၤၡ့ဘၣ်နီၤ အလီၢ်ခံဘၣ်နီၤ စီၤယိၤၡူအဝဲကဘၣ်ကဲခိၣ်ကဲနၢ် ကဘၣ် ဆၢထၢၣ်ကဲခိၣ်ကဲနၢ်လၢပှၤအံၣ်စရ့လးဖိသ့ၣ်တဖၣ်အအိၣ်အဂီၢ်န့ၣ်လီၤ. ဖဲန့ၣ်အခါန့ၣ်ဘၣ်နီၤ အဝဲကလဲၤတၢ်ဆူညါအဂီၢ်န့ၣ် အဝဲပျံၤတၢ် ဘၣ်ယိၣ်တၢ်လီၤ. ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤဟ့ၣ်ဂံၢ်ဘါအီၤလၢ ဒ်ယွၤအတၢ်သိၣ်တၢ်သီ ဒ်စီၤမိၤၡ့ဘၣ်နီၤ အတၢ်သိၣ်တၢ်သီအိၣ်ပာ်ဝဲအသိး အသုတ ကဒံကဒါတဂ့ၤ, မ့မ့ၢ်တခီ ကလဲၤဝဲဆူမဲာ်ညါဘၣ်နီၤ, ကလဲၤဝဲကအိၣ်မူဝဲ, ဒီးကဒိကနၣ်ဝဲဒၣ် ယွၤအတၢ်သိၣ်တၢ်သီ, ဒီးအတၢ်စူၢ်တၢ်နာ်စ့ၢ်ကီးန့ၣ် ကဘၣ်ဂၢၢ်ကျၢၤဝဲအဂီၢ်န့ၣ် လံာ်စီဆှံ ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်လၢ 3 ကရံၣ်သူး 16, 14 န့ၣ် ပထံၣ်ဘၣ်စ့ၢ်ကီးဘၣ်နီၤ, စီၤပီလူးနီၢ်စၢ်ဒၣ်ယဲဘၣ်နီၤ, အဝဲကွဲးဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤကရံၣ်သူးဖိသ့ၣ်တဖၣ်လၢ ကအိၣ်စံာ်အိၣ်ကျၢၤဝဲအဂီၢ် လၢယွၤအခရံာ်အပူၤန့ၣ်လီၤ. ဒ်န့ၣ်အသိးဘၣ်နီၤ ကအိၣ်ဒီးတၢ်ဃူတၢ်ဖိး လၢလၢပှဲၤပှဲၤအဂီၢ်န့ၣ် စီၤပီလူး အတၢ်ကွဲးပာ်ဖျါန့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. အဃိသတးဒီး လၢလံာ်စီဆှံလွံၢ်တီၤအံၤအဖီခိၣ်န့ၣ် တနံၤညါအံၤဘၣ်နီၤ ပကဟံးန့ၢ်သကိး တၢ်ဂံၢ်တၢ်ဘါအဂီၢ်လၢအမ့ၢ်ဝဲဒၣ် ဘျၢထံတၢ်နာ်ပၢၢ်ဟံးဃာ်န့ၣ်လီၤ. ဘျၢထံတၢ်နာ်ပၢၢ်ဟံးဃာ်န့ၣ်လီၤ. နှစ်ခြင်းယုံကြည်ခြင်း၌ ခိုင်ခံ့မြဲမြံခြင်း ဆိုတဲ့ အကြောင်းအရာလေးနဲ့ပေါ့နော် ကျမတို့ တူတကွ ခွန်အားယူဖို့ရန်အတွက် ဖြစ်ပါတယ်။ ပဘၣ်ပၢၢ်ဃာ်ဝဲဒၣ်, ပဘၣ်ဟံးဃာ်ဝဲဒၣ် ဘျၢထံအတၢ်စူၢ်တၢ်နာ်န့ၣ်လီၤ. ဒီးတချုးလၢပဆိကမိၣ်သကိးဘၣ်နီၤ ပဘၣ်ပၢၢ်ဃာ်ဝဲဒၣ် ဘျၢထံတၢ်စူၢ်တၢ်နာ် အဂ့ၢ်အခါန့ၣ်ဘၣ်နီၤ အလီၢ်အိၣ်စ့ၢ်ကီးလၢပဘၣ်သ့ၣ်ညါဆိဘၣ်နီၤ ပဘၣ်နၢ်ပၢၢ်ဆိ လၢအမ့ၢ်ဝဲဒၣ် ဘျၢထံခရံာ်ဖိအတၢ်မ့ၢ်တၢ်န့ၣ် မ့ၢ်တၢ်မနုၤလဲၣ်န့ၣ်လီၤ. ဘျၢထံခရံာ်ဖိအတၢ်မ့ၢ်တၢ်န့ၣ် မ့ၢ်တၢ်မနုၤလဲၣ်ဘၣ်နီၤ ဆိုတော့ ပမ့ၢ်ကွၢ်က့ၤလၢ Baptist history ညါပူၤဘၣ်နီၤ လၢ church history ညါပူၤန့ၣ် ပကသ့ၣ်ညါဘၣ်ဝဲဒၣ်လၢ ဘျၢထံခရံာ်ဖိအတၢ်မ့ၢ်တၢ် ဒီးလၢအတၢ်ကဲထီၣ်အဂ့ၢ်န့ၣ်လီၤ. ဘျၢထံခရံာ်ဖိအတၢ်စူၢ်တၢ်နာ်ဒီးအတၢ်ဟူးတၢ်ဂဲၤန့ၣ် စးထီၣ်ဝဲဒၣ်ဖဲ 216 အကတီၢ် ဒီးပှၤလၢအတီခိၣ်ရိၣ်မဲဝဲဒၣ် ခိၣ်နၢ်အဝဲတဂၤအံၤအမံၤန့ၣ် မ့ၢ်ဝဲဒၣ် John Smith ဘၣ်နီၤ. ဒီးအဝဲန့ၣ် ဖဲန့ၣ်စိၤဆၢကတီၢ်အခါန့ၣ် အဝဲကဲခိၣ်ကဲနၢ်ဝဲဒၣ် ပှၤဘျၢထံခရံာ်ဖိသ့ၣ်တဖၣ်အဂီၢ်ဘၣ်နီၤ အကတီၢ် ဒီးအဝဲသ့ၣ်ဆၢထၢၣ်ဒီးထီဒါဝဲဒၣ် ကီၢ်အဲကလံးတၢ်အိၣ်ဖှိၣ် အတၢ်သိၣ်တၢ်သီ အတၢ်သိၣ်တၢ်ဘျၢသ့ၣ်တဖၣ်ဘၣ်နီၤ. ဘၣ်မနုၤအဃိလဲၣ်န့ၣ် ဖဲစိၤဆၢကတီၢ်ဖဲန့ၣ်အခါန့ၣ် ကီၢ်အဲကလံးဘၣ်နီၤ အတၢ်သိၣ်တၢ်သီဘၣ်နီၤ Church of England ဘၣ်နီၤ အဝဲသ့ၣ်အတၢ်သိၣ်တၢ်သီအပူၤန့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ်မနုၤလဲၣ်န့ၣ် လၢဘျၢထံခရံာ်ဖိတဖၣ် ဘျၢထံခရံာ်ပှၤလၢ Church of England ဖိသ့ၣ်တဖၣ်ဘၣ်နီၤ န့ၣ် အဝဲသ့ၣ်ဘၣ်ဃးလၢတၢ်ဒိးဘျၢထံန့ၣ် အဝဲသ့ၣ်ပျဲဝဲစးထီၣ်ဖဲဖိသၣ်ဆံးဆံးဖိန့ၣ် အဝဲသ့ၣ်ပာ်ဖျါတဲဝဲလၢဘၣ်နီၤ ဖဲဖိသၣ်အိၣ်ဖျဲၣ်ထီၣ်သီအခါဒၣ်လဲာ်န့ၣ် တၢ်ဒိးစူၢ်ဒိးဘျၢထံန့ၣ် ကဘၣ်တၢ်မၤအီၤန့ၣ်လီၤ. အဃိသတးဒီး ပှၤဘျၢထံဖိသ့ၣ်တဖၣ်ဘၣ်နီၤ လၢအမ့ၢ်ဝဲဒၣ် John Smith ဒီးလၢအပှၤဂီၢ်မုၢ်သ့ၣ်တဖၣ်န့ၣ် အဝဲသ့ၣ်တတူၢ်လိာ်ဝဲလၢ တၢ်သိၣ်တၢ်သီတခါအံၤအဖီခိၣ်ဘၣ်. ဘၣ်မနုၤအဃိလဲၣ်န့ၣ် အဝဲသ့ၣ်အဲၣ်ဒိးစ့ၢ်ကီးလၢ တၢ်လၢတၢ်ဒိးစူၢ်ဒိးဘျၢအသးလၢထံန့ၣ် ကဘၣ်မ့ၢ်ဒၣ်လၢ ပှၤစူၢ်က့ၤနာ်က့ၤတၢ်ဖိတဂၤဘၣ်တဂၤ အတၢ်သဘျ့ ဒီးလၢအတၢ်နၢ်ပၢၢ် အတၢ်နာ်ကစၢ်ခရံာ် ကစၢ်ယွၤနီၢ်နီၢ်အဖီခိၣ်မး အဝဲသ့ၣ်အဲၣ်ဒိးလၢ ကဒိးစူၢ်ဒိးဘျၢအသးလၢထံန့ၣ်လီၤ. ဘၣ်ဆၣ်နာ်က့န့ၣ်ဒီး ဖဲန့ၣ်အခါဘၣ်နီၤ ကီၢ်အဲကလံးတၢ်အိၣ်ဖှိၣ်သ့ၣ်တဖၣ်န့ၣ် အဝဲသ့ၣ်တတူၢ်လိာ်ဒ်န့ၣ်ဘၣ်. အဝဲသ့ၣ်န့ၣ် ပာ်ဖျါထီၣ် အဝဲသ့ၣ်တူၢ်လိာ်ဝဲဒၣ်လၢ ဖိသၣ်ဆံး လၢအိၣ်ဖျဲၣ်သီသီတဂၤန့ၣ် ကဘၣ်တူၢ်လိာ်ဝဲဒၣ် တၢ်ဒိးစူၢ်ဒိးဘျၢအသးလၢထံလီၤ. စးထီၣ်ဖဲန့ၣ်န့ၣ် John Smith ဒီးလၢပှၤလၢအပိာ်ထွဲဝဲအခံသ့ၣ်တဖၣ်ဘၣ်နီၤ အဝဲသ့ၣ်ထီဒါဝဲဒၣ် ကီၢ်အဲကလံးတၢ်အိၣ်ဖှိၣ် အတၢ်သိၣ်တၢ်ဘျၢ ဒီးအဝဲသ့ၣ်ဆၢထၢၣ်ဂၢၢ်ကျၢၤဝဲဒ် ဘျၢထံခရံာ်ဖိအတၢ်စူၢ်တၢ်နာ်အိၣ်ဝဲအသိး, လီၤဆီဒၣ်တၢ်လၢဒ်လံာ်စီဆှံအသီတကတြူၢ်အတၢ်ပာ်ဖျါအိၣ်ဝဲဒၣ်အသိးစ့ၢ်ကီးန့ၣ်လီၤ. တကးဒံးဘၣ်ဘၣ်နီၤ ပမ့ၢ်ကွၢ်က့ၤလၢကီၢ်အဲကလံးဘၣ်နီၤ တၢ်အိၣ်ဖှိၣ်အတၢ်ကြၢးကျိညါပူၤန့ၣ် ပထံၣ်ဘၣ်စ့ၢ်ကီးလၢ တၢ်ပၢတၢ်ပြးသ့ၣ်တဖၣ်စ့ၢ်ကီးန့ၣ် အိၣ်ဃါဃုာ်လိာ်အသးလၢ ထံကီၢ်အတၢ်ပၢတၢ်ပြး ဒီးလၢတၢ်အိၣ်ဖှိၣ်အတၢ်ပၢတၢ်ပြးန့ၣ် အိၣ်ဃါဃုာ်လိာ်အသးအဃိသတးဒီး အဝဲတၢ်ဂ့ၢ်ဝဲအဖီခိၣ်န့ၣ် ဘျၢထံခရံာ်ဖိသ့ၣ်တဖၣ်န့ၣ် အဝဲသ့ၣ်တူၢ်လိာ်တသ့ဘၣ်. ဒီးအဝဲသ့ၣ်ထံၣ်လၢ တၢ်ဂ့ၢ်အဝဲအံၤန့ၣ် ဘၣ်နီၤ ထီဒါဝဲလၢ လၢလံာ်စီဆှံညါပူၤစ့ၢ်ကီးန့ၣ် တပာ်ဖျါဝဲအဃိသတးဒီး အဝဲသ့ၣ် တတူၢ်လိာ်ဝဲအဃိသတးဒီး ဆၢထၢၣ်ဝဲ ဒ် Baptist belief ပေါ့နော် Baptist တၢ်ကြၢးကျိၤတခါအသိး ဒီးအဝဲသ့ၣ်စးထီၣ်ထီဒါဝဲဒီး အိၣ်ဝဲဒၣ်လၢတၢ်သဘျ့ပူၤန့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. အဃိသတးဒီး ခီဖျိလၢ John Smith ဒီးလၢပှၤခရံာ်ဖိ ပေါ့နော် ပှၤဘျၢထံဖိသ့ၣ်တဖၣ်န့ၣ် အဝဲသ့ၣ်ထီဒါဝဲအဃိသတးဒီး အဝဲသ့ၣ်တဖၣ်န့ၣ် ဘၣ်တၢ်ကိးအီၤအဝဲသ့ၣ်လၢ ပှၤလၢအတပိာ်ထွဲတၢ်အိၣ်ဖှိၣ်အထူတနူသ့ၣ်တဖၣ်ဘၣ်, ပှၤလၢအထီဒါအဲကလံးတၢ်အိၣ်ဖှိၣ် တနည်းအားဖြင့် ပေါ့နော် ပှၤထီဒါတၢ်တဖၣ်န့ၣ်လီၤ. ဆိုတော့ တနည်းအားဖြင့် ပေါ့နော် အဝဲသ့ၣ်န့ၣ် ကဲလီၤဝဲဒၣ် ပေါ့နော် ပှၤလၢထီဒါတၢ် ပှၤလၢအတူၢ်လိာ်ပိာ်ထွဲဝဲဒၣ် တၢ်အိၣ်ဖှိၣ်အတၢ်သိၣ်တၢ်သီဘၣ်န့ၣ်လီၤ. ဆိုတော့ ခီဖျိလၢ ပေါ့နော် အဝဲသ့ၣ်အိၣ်ဒီး ပာ်ဖျါထီၣ်ဝဲဒၣ် ဒီးလၢအဝဲသ့ၣ်အတၢ်ဆိကမိၣ် အတၢ်စူၢ်တၢ်နာ်အဖီခိၣ်န့ၣ် သန့ၤထီၣ်အသးလၢယွၤအကလုၢ်ကထါလၢအမ့ၢ်ဝဲဒၣ် လံာ်စီဆှံအသီတကတြူၢ် တၢ်ပာ်ဖျါဝဲအသိး ပေါ့နော် အဝဲသ့ၣ်ဆၢထၢၣ်ဝဲအဃိသတးဒီး အဝဲသ့ၣ်အိၣ်စ့ၢ်ကီးဒီး တၢ်မၤနးတၢ်ဖှီၣ် တၢ်လဲၤခီဖျိသ့ၣ်တဖၣ်စ့ၢ်ကီး အိၣ်ထီၣ်ဝဲလီၤ. ဘၣ်ဆၣ်သနာ်က့န့ၣ်ဒီး လၢကွၢ်ဆၢၣ်မဲာ်ဒီးတၢ်နးတၢ်ဖှီၣ်အကလုာ်ကလုာ်အိၣ်ဝဲနာ်သက့န့ၣ်ဒီး တုၤမုၢ်မဆါတနံၤအံၤန့ၣ် ခီဖျိလၢအဝဲသ့ၣ်ဟ့ၣ်လီၤအသး တူၢ်ဆါအသး အဝဲသ့ၣ် ဘၣ်တၢ်ဆီၣ်သနံးအီၤလၢကျဲအကလုာ်ကလုာ်နာ်သက့န့ၣ်ဒီး အဝဲသ့ၣ်အိၣ်ဂၢၢ်ဆိးကလၢာ်လၢ ဘျၢထံတၢ်စူၢ်တၢ်နာ်အပူၤအဃိသတးဒီး တနံၤညါအံၤ ပေါ့နော် ပထံၣ်ဘၣ်ဝဲလၢပဘျၢထံတၢ်အိၣ်ဖှိၣ်သ့ၣ်တဖၣ် အိၣ်ထီၣ်ဝဲ ပေါ့နော် ဘၣ်တၢ်သူၣ်ထီၣ်အီၤလၢဟီၣ်ခိၣ်ဒီဘ့ၣ်ပူၤန့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. အဃိသတးဒီး ပဝဲဘျၢထံခရံာ်ဖိ တၢ်စူၢ်တၢ်နာ်မိၢ်ပှၢ်လၢပဝဲ KBC ပေါ့နော် ပဝဲပှၤကညီဘျၢထံခွ့ၡၢၣ်လၢပတူၢ်လိာ်ပိာ်ထွဲန့ၣ် အိၣ်ဖျါဝဲလၢတၢ်ဂ့ၢ်ယဲၢ်ဘီအဖီခိၣ်စ့ၢ်ကီးန့ၣ်လီၤ. အဃိသတးဒီး ပဝဲကိးဒံနီၢ်ဂၤဒဲးစ့ၢ်ကီး ပကသ့ၣ်ညါပာ်စၢၤကအိၣ်ဝဲတနီၤ တနီၤစ့ၢ်ကီးန့ၣ် အလီၢ်အိၣ်စ့ၢ်ကီးလၢပကဘၣ် ဟူထံၣ် မၤလိသ့ၣ်ညါအါထီၣ်စ့ၢ်ကီး ဘျၢထံခရံာ်ဖိအတၢ်စူၢ်တၢ်နာ်အဂံၢ်ထံး ယဲၢ်ထံၣ်န့ၣ်လီၤ. အဃိသတးဒီး ဘျၢထံခရံာ်ဖိအတၢ်စူၢ်တၢ်နာ် အမိၢ်ပှၢ်ဂံၢ်ထံးန့ၣ် ပာ်ဖျါဝဲဒၣ်တၢ်ဂ့ၢ် ယဲၢ်ဘီ ပေါ့နော် ယဲၢ်ဘီအဖီခိၣ်န့ၣ် ယအဲၣ်ဒိးပာ်ဖျါဝဲ ဒ်သိးပကဆိကမိၣ် ဒီးပကဟံးဃာ်ဂၢၢ်ကျၢၤဝဲလၢပတၢ်အိၣ်မူဆူညါအဂီၢ်စ့ၢ်ကီးန့ၣ်လီၤ. အခီၣ်ထံးတဘီန့ၣ် ဘျၢထံခရံာ်ဖိတဖၣ်နာ်ဝဲလၢ လံာ်စီဆှံန့ၣ် မ့ၢ်ဝဲဒၣ်ယွၤကလုၢ်ကထါ, ဒီးမ့ၢ်တၢ်စိကမီၤထဲတမံၤဧိၤ ဘၣ်ဃးဒီးတၢ်ဘူၣ်တၢ်ဘါအဂ့ၢ်န့ၣ်လီၤ. ပဝဲဘျၢထံခရံာ်ဖိပတၢ်စူၢ်တၢ်နာ်သ့ၣ်တဖၣ်န့ၣ် အိၣ်ဝဲဒၣ်လၢလံာ်စီဆှံ အတၢ်ဆိကမိၣ်အပူၤလီၤ. အခဲအံၤ ပေါ့နော် ပအိၣ်မူဒီးပကဲခိၣ်ကဲနၢ်လၢခရံာ်ဖိတၢ်ကြၢးကျိၤအပူၤမ့ၢ်ဂ့ၤ, လၢတၢ်အိၣ်ဖှိၣ်ပူၤမ့ၢ်ဂ့ၤ, ဒီးလၢပဟံၣ်ဖိဃီဖိအပူၤမ့ၢ်ဂ့ၤ ပေါ့နော် ပသူၣ်ဂ့ၢ်သးကျိၤအဂီၢ် ပေါ့နော် လၢနီၢ်သးတကပၤ တၢ်မူထီၣ်ဂဲၤထီၣ်ကအိၣ်ဝဲအဂီၢ်, တၢ်လၢပမၤအီၤတမံၤလၢ်လၢ်န့ၣ် ကဘၣ်သန့ၤထီၣ်အသးလၢ လံာ်စီဆှံအပူၤန့ၣ်လီၤ. နှုတ်ကပတ်တော်ပေါ်မှာပဲ အခြေခံတဲ့ လုပ်ဆောင်မှုများ ပေါ့နော် စေခံခြင်းများ ဆက်ကပ်ခြင်းများ ဖြစ်ဖို့ရန်အတွက် လိုအပ်ပါတယ်။ ဒီးခံဘီတဘီန့ၣ် ပာ်ဖျါဝဲလၢ ဘျၢထံခရံာ်ဖိတဖၣ်နာ်ဝဲလၢ ဘျၢထံတၢ်အိၣ်ဖှိၣ်န့ၣ် မ့ၢ်ဝဲဒၣ်လံာ်စီဆှံအသီတကတြူၢ်အတၢ်အိၣ်ဖှိၣ်, ဒီးဟ့ၣ်တၢ်ဒိးစူၢ်ဒိးဘျဲထဲပှၤလၢအစူၢ်က့ၤနာ်က့ၤတၢ်တဖၣ်အဂီၢ်န့ၣ်လီၤ. ပမ့ၢ်ကွၢ်လၢတၢ်ဂ့ၢ်ခံဘီတဘီအံၤန့ၣ် အဲၣ်ဒိးတဲဝဲလၢ ပှၤလၢအဒိးစူၢ် ပှၤလၢအဲၣ်ဒိးဒိးစူၢ်ဒိးဘျဲသးသ့ၣ်တဖၣ်စ့ၢ်ကီးန့ၣ် ကဘၣ်မ့ၢ်ဒၣ်လၢ အဝဲ ပှၤလၢအစူၢ်က့ၤနာ်က့ၤအီၤတဖၣ်အဂီၢ်န့ၣ်လီၤ. အဒိ ပေါ့နော် ဒ်မ့ၢ်ကပာ်ဖျါဝဲလၢကီၢ်အဲကလံး ပေါ့နော် အဝဲသ့ၣ်အတၢ်သိၣ်တၢ်သီညါပူၤန့ၣ် ပာ်ဖျါဝဲလၢ ဖိသၣ်တဂၤလၢအိၣ်ဖျဲၣ်သီသီ ပေါ့နော် ကဘၣ်တူၢ်လိာ်ဝဲဒၣ် ကဘၣ်ဒိးစူၢ်ဒိးဘျဲအသးလၢထံန့ၣ်လီၤ. ဒီးဘၣ်မနုၤအဃိအဝဲသ့ၣ်ဘၣ်ထုးထီၣ်ဝဲဒၣ်တၢ်သိၣ်တၢ်သီဒ်အံၤလဲၣ်. ပမ့ၢ်ကွၢ်က့ၤန့ၣ်ဒီး ပထံၣ်ဘၣ်စ့ၢ်ကီးလၢ လၢကျဲတကပၤန့ၣ် အဝဲသ့ၣ်ဆိကမိၣ်လၢ အဒိ ပေါ့နော် ဖိသၣ်ဖိတဂၤလၢအိၣ်ဖျဲၣ်သီသီတဂၤအံၤန့ၣ် အဝဲတမ့ၢ်ဒိးစူၢ်ဒိးဘျဲအသး ဘၣ်ထံလၢဖိသၣ်လံၤလံၤအခါန့ၣ် တချုးအဝဲဒိၣ်ထီၣ်ဝဲ ဖဲအဝဲဖိသၣ်အကတီၢ် ပေါ့နော် တချုးအဝဲဒိးန့ၢ်ဘၣ်ဝဲဒၣ် baptize အခါအဝဲမ့ၢ် အသးသမူမ့ၢ်လီၤမၢ် အသးသမူမ့ၢ်ကက့ၤဘၣ်ဆူယွၤအခီၣ်ထံးမဲာ်ညါန့ၣ် ပေါ့နော် အဝဲန့ၣ်ဒုး ပေါ့နော် လၢတၢ်အုၣ်က့ၤခီၣ်က့ၤအဂီၢ်န့ၣ် အလီၢ်အိၣ်လၢ တၢ်ဘၣ်ယိၣ်ဘၣ်ဘါအိၣ်ထီၣ်သ့ဝဲလၢဖိသၣ်တဂၤအံၤအဂီၢ်အဃိသတးဒီး ပေါ့နော် အဝဲသ့ၣ်ဘၣ်ယိၣ်ဝဲအဃိသတးဒီး ဖိသၣ်လၢအိၣ်ဖျဲၣ်တီတီတဂၤ တချုးပှဲၤထီၣ်ဝဲဒၣ် သးအနံၣ်လါတခါန့ၣ် အဝဲသ့ၣ်ဘၣ်တူၢ်လိာ်ဝဲလၢကဘၣ်ဒိးစူၣ်ဒိးဘျၢအသးလၢထံန့ၣ်လီၤ. ဘၣ်ဆၣ်မ့မ့ၢ်လၢပဝဲဘျၢထံစ့ၢ်ကီးန့ၣ် ပတတူၢ်လိာ်ဒ်န့ၣ်ဘၣ်ပေါ့နော်. ပတူၢ်လိာ်ဝဲဒၣ်လၢ ပှၤတဂၤလၢကဒိးစူၣ်ဒိးဘျၢအသးလၢ အအိၣ်မူပူၤအဃိသတးဒီး ကဘၣ်ဒိးစူၣ်ဒိးဘျၢအသးလၢထံန့ၣ်လီၤ. ဆိုတော့ တနည်းအားဖြင့်ပေါ့နော် ပမ့ၢ်ကွၢ်က့ၤတၢ်ခံခါလၢ တဒ်သိးလိာ်သးအဖီခိၣ်န့ၣ် ပထံၣ်ဘၣ်ဝဲလၢ အဝဲသ့ၣ်အတၢ်သိၣ်တၢ်သီ အတၢ်ဆိကမိၣ်ဒၣ်ဝဲဒုးပေါ့နော် မ့ၢ်ဝဲဘၣ်ဝဲ လၢအဝဲသ့ၣ်အတၢ်ကရၢကရိဒၣ်ဝဲပေါ့နော်. ဘၣ်ဆၣ်မ့မ့ၢ်ပဝဲဘျၢထံခရံာ်ဖိသ့ၣ်တဖၣ်အဂီၢ်န့ၣ်ဒုးပေါ့နော် ပအဲၣ်ဒိးလၢ ပှၤလၢအဒိးစူၣ်ဒိးဘျၢအသးလၢထံသ့ၣ်တဖၣ်န့ၣ် ကဘၣ်မ့ၢ်ပှၤလၢ အိၣ်လၢတမ့ၢ်လၢပှၤမၢဆူၣ်အဃိတမ့ၢ်ဘၣ်, တမ့ၢ်လၢအဲၣ်ဒိးသးလီဝဲဒၣ်တၢ်တခါခါအဃိသတးဒီးဘၣ် ဒိးဘျၢထံအသးတမ့ၢ်ဘၣ်ပေါ့နော်. ကဘၣ်မ့ၢ်ဒၣ်လၢ အဝဲအသးဒၣ်ဝဲ ဒီးကဘၣ်တူၢ်လိာ်အၢၣ်လီၤနာ်ဝဲနီၢ်နီၢ်အဃိသတးဒီး ကဘၣ်ဒိးဘျၢအသးဒီးလၢထံန့ၣ်လီၤ. အဃိသတးဒီးပထံၣ်ဘၣ်ဝဲလၢပေါ့နော် တနည်းအားဖြင့်ပေါ့နော် ပထံၣ်စ့ၢ်ကီးလၢ qualitative ပေါ့နော် အရည်အချင်းပိုင်းကိုပေါ့နော် ဖြစ်စေတယ် တစ်ဖက်ကလည်းပေါ့နော် ပထံၣ်စ့ၢ်ကီးလၢပေါ့နော် အဲၣ်ဒိးပာ်ဖျါဝဲလၢ တၢ်သဘျ့ပေါ့နော် ပဝဲခရံာ်ဖိသ့ၣ်တဖၣ် ပတၢ်သဘျ့ ဒ်န့ၣ်အသိး ကစၢ်ယွၤလၢပဘါအီၤတဂၤအံၤန့ၣ် မ့ၢ်ကစၢ်ယွၤလၢ ဟ့ၣ်ပှၤတၢ်သဘျ့လၢ ပကဃုထၢဝဲန့ၣ်လီၤ. ကစၢ်ယွၤမ့ၢ်အဲၣ်ဒိးမၢပှၤတၢ်တခါခါန့ၣ်ပေါ့နော် အဝဲ လၢတၢ်ပေါ့နော် ဖံးတၢ်မၤအပူၤန့ၣ်ပေါ့နော် အဲၣ်ဒိးလၢပကဃုထၢလီၤ. ပကဃုထၢဝဲဒၣ်ကျဲလၢဖဲလဲၣ်တဘိလဲၣ်ပေါ့နော် ပဃုထၢသ့, ဘၣ်ဆၣ်န့ၣ် လၢကျဲလၢပဃုထၢတဘိအဖီခိၣ်န့ၣ် ပဘၣ်သ့ၣ်ညါလၢပကဘၣ်အိၣ်ဒီးတၢ်ဟံးန့ၢ်မူဒါလၢလၢပှဲၤပှဲၤ, ဒီးလၢပတၢ်ဃုထၢစ့ၢ်ကီးန့ၣ် တဘၣ်မ့ၢ်တၢ်ဃုထၢလၢအဘၣ်အမ့ၢ်အတီစ့ၢ်ကီးန့ၣ် ပဘၣ်ပာ်သူၣ်ပာ်သးဝဲဒၣ်န့ၣ်လီၤ. ဒီးလၢသၢဘီတဘီန့ၣ်ပေါ့နော် ပဝဲဘျၢထံခရံာ်ဖိသ့ၣ်တဖၣ်န့ၣ် ပနာ်ဝဲလၢပှၤတဂၤဒီးတဂၤ ပှၤနာ်တၢ်တဂၤဒီးတဂၤန့ၣ် မ့ၢ်ပှၤလုၢ်တၢ်အဒိၣ်န့ၣ်လီၤ. ဒ်ပစံးတၢ်အသိး ပှၤတဂၤဒီးတဂၤ လဲၤဃီၤဆူယွၤအအိၣ်လိၤလိၤသ့ဝဲဒၣ်န့ၣ်လီၤ. အါတက့ၢ်ပေါ့နော် ပမ့ၢ်ကွၢ်က့ၤလၢ Baptist တၢ်ကရၢကရိအဂုၤအဂၤသ့ၣ်တဖၣ်ပေါ့နော် အဝဲသ့ၣ်ကဘါထီၣ်ယွၤအဂီၢ် ကဃ့ပျၢ်အဝဲသ့ၣ်အတၢ်ကမၣ်အဂီၢ်န့ၣ် လဲၤဃ့ပျၢ်ဆူကစၢ်ယွၤအအိၣ်လိၤလိၤတသ့ဘၣ်ပေါ့နော် တသ့ဘၣ်. အဝဲသ့ၣ်ဘၣ်ခီဝဲဒၣ်တဆီပေါ့နော် တဆီန့ၣ်မးအဝဲသ့ၣ်သ့ဝဲပေါ့နော်. ဒီးလၢညါပေါ့နော် ပထံၣ်ဘၣ်စ့ၢ်ကီးလၢပေါ့နော် လံာ်စီဆှံဒၣ်လဲာ်န့ၣ် အဝဲသ့ၣ်တဒိးန့ၢ်ဘၣ်တၢ်ခွဲးတၢ်လၢ ကဖးဘၣ်ဝဲလၢတၢ်သဘျ့အပူၤဘၣ်. တကးဒံးဘၣ်ပေါ့နော် တမၤလိဘၣ်တၢ်လၢတၢ်သဘျ့အပူၤဘၣ်စ့ၢ်ကီးန့ၣ်လီၤ. ဘၣ်ဆၣ်န့ၣ် ပမ့ၢ်ကွၢ်က့ၤလၢပဝဲဘျၢထံ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်န့ၣ်ဒုးပေါ့နော် ပဘျၢထံခိၣ်နၢ်လၢညါသ့ၣ်တဖၣ်န့ၣ် အဝဲသ့ၣ်ဆၢထၢၣ်ဝဲဒူဒူလၢပဝဲကိးဒံနီၢ်ဂၤဒဲး ပကဒိးန့ၢ်ဘၣ်ဝဲဒၣ်တၢ်သဘျ့, ပကဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢပကြၢးဒိးန့ၢ်ဘၣ်ဝဲပေါ့နော် ဘၣ်ဝဲန့ၣ်လီၤ. ဒ်န့ၣ်အသိးလီၤပေါ့နော် ပမ့ၢ်ပှၤလုၢ်တၢ်အဒိၣ်ပေါ့နော် ပှၤလုၢ်တၢ်အဒိၣ်စံးတၢ်န့ၣ် ပလုၢ်ထီၣ်ပာ်ထီၣ်တၢ်သ့ဆူယွၤအအိၣ်လိၤလိၤန့ၣ်လီၤပေါ့နော်. အခဲအံၤ ပဟဲဘူၣ်ထီၣ်ဘါယွၤဆူယွၤအခီၣ်ထံးမဲာ်ညါ အဝဲန့ၣ်မ့ၢ်ဝဲဒၣ် ပလုၢ်ထီၣ်ပာ်ထီၣ်ဝဲဒၣ် ပနီၢ်ခိ ပသး ပဆၢကတီၢ်နၣ်ရံၣ်ဆူယွၤအအိၣ် အဝဲန့ၣ်ပလုၢ်ထီၣ်ပာ်ထီၣ်ဝဲဒၣ် လၢတၢ်သဘျ့ပူၤ လၢလၢပှဲၤပှဲၤလီၤန့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. ဒ်န့ၣ်အသိးလီၤ တမ့ၢ်ထဲလၢတၢ်ဘါသရိာ်အပူၤဘၣ်ပေါ့နော် အဒိန့ၣ် ပမ့ၢ်အိၣ်လၢပေါ့နော် တၢ်ဖံးတၢ်မၤအလီၢ် ပမ့ၢ်အိၣ်လၢတၢ်လဲၤတၢ်က့ၤအပူၤဒၣ်လဲာ်န့ၣ် ဖဲပအိၣ်တၢ်အလီၢ်န့ၣ် ပဃ့ဘါထုကဖၣ်ကစၢ်ယွၤ ပလုၢ်ထီၣ်ပာ်ထီၣ်ဝဲဒၣ် ပတၢ်ဆိကမိၣ်ဆိကမး ပတၢ်ဃ့တကွံကညးသ့ၣ်တဖၣ်သ့ဝဲစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ပဝဲဘျၢထံခရံာ်ဖိ ပတၢ်သဘျ့လၢပမၤသ့ဝဲဒၣ်န့ၣ်လီၤ. ဒ်န့ၣ်အသိးပေါ့နော် ပဝဲကိးဒံနီၢ်ဂၤဒဲးပေါ့နော် ပလဲၤဃီၤဆူယွၤအအိၣ်လိၤလိၤသ့ဝဲဒၣ်န့ၣ်လီၤ. တနည်းအားဖြင့်ပေါ့နော် ကျမတို့ ဘုရားသခင်နဲ့အတူ တိုက်ရိုက်အချိန်ယူပြီးတော့မှ ဆက်ကပ်ပူဇော်လို့ရတယ် ဆုတောင်းခြင်းအမှုကို ကျမတို့ ပြုလို့ရတယ်ဆိုတာကို ဖော်ပြချင်ပါတယ်. ဒ်န့ၣ်အသိးပေါ့နော် တၢ်ဘူၣ်တၢ်ဘါန့ၣ် မ့ၢ်တၢ်သဘျ့ ဒီးပှၤတဂၤဒီးတဂၤ ကဘါထီၣ်ယွၤဒ်တၢ်နၢ်ပၢၢ် ဒီးအတၢ်နာ်အိၣ်ဝဲအသိးန့ၣ်လီၤ. ဆိုတော့ တၢ်ဘူၣ်တၢ်ဘါန့ၣ်မ့ၢ်ဝဲဒၣ် တၢ်သဘျ့ ဒီးပဘါထီၣ်ယွၤဒ်တၢ်နၢ်ပၢၢ် ဒီးပတၢ်နာ်အိၣ်ဝဲအသိးလီၤပေါ့နော်. ဆိုတော့ ဘၣ်ဆၣ်န့ၣ် အိၣ်တခါပေါ့နော် ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ ပတၢ်နာ်န့ၣ် ကဘၣ်မ့ၢ် ဒိးသန့ၤထီၣ်အသးလၢ ယွၤအကလုၢ်ကထါအစိကမီၤ အတၢ် မ့ၢ်တၢ်တီအဖီခိၣ်လီၤန့ၣ် ပဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ဒ်န့ၣ်အသိး ပဘၣ်အိၣ်လီၤဖးဒီးထံကီၢ်အတၢ်ပၢတၢ်ပြးစံးတၢ်န့ၣ် တမ့ၢ်လၢ ပဘၣ်ထီဒါဝဲဒၣ် ထံကီၢ်အတၢ်အိၣ်သး တၢ်သိၣ်တၢ်သီဒ်န့ၣ်ဒုးတမ့ၢ်ဘၣ်. ပသုတနၢ်ပၢၢ်ကမၣ်တဂ့ၤ တၢ်လၢ ဘၣ်မနုၤဃိတၢ်ဂ့ၢ်တခါအံၤန့ၣ် ဟဲပၢၢ်ထီၣ်ဝဲလဲၣ်န့ၣ် ပမ့ၢ်ကွၢ်က့ၤကီၢ်အဲကလံး အဝဲသ့ၣ် တၢ်ပၢတၢ်ပြးလၢတၢ်အိၣ်ဖှိၣ်အတၢ်ဖံးတၢ်မၤ, ဒီးလၢတၢ်ပၢတၢ်ပြးလၢထံကီၢ်အတၢ်ဖံးတၢ်မၤန့ၣ် ဃါဃုာ်လိာ်အသးဘၣ်နီၤ. ဃါဃုာ်လိာ်အသးအဃိသတးဒီး လၢတၢ်ဂ့ၢ်တဘီဝဲအံၤဖီခိၣ်န့ၣ် သရၣ် John Smith ဒီးလၢ ပှၤဂီၢ်မုၢ်သ့ၣ်တဖၣ်ဘၣ်နီၤ အဝဲန့ၣ်တကြၢးဘၣ်, တကြၢးမ့ၢ်ဝဲဘၣ်ဘၣ်နီၤ. ဒီးတၢ်အိၣ်ဖှိၣ်န့ၣ် ကဘၣ်အိၣ်ဒီးအတၢ်သဘျ့ဒၣ်ဝဲ, ကဘၣ်ဘူၣ်ထီၣ်ဘါထီၣ်ဝဲ အတၢ်ပၢတၢ်ပြးစ့ၢ်ကီး, ပှၤလၢကဘၣ်တီခိၣ်ရိၣ်မဲန့ၣ် ကဘၣ်မ့ၢ်ဒၣ်တၢ်အိၣ်ဖှိၣ်ဘၣ်နီၤ, တၢ်အိၣ်ဖှိၣ်လီၤ. အဃိသတးဒီး ခီဖျိလၢအဝဲသ့ၣ်ထံၣ်ဝဲအဃိသတးဒီး အဝဲသ့ၣ် ခီဖျိလၢအဝဲသ့ၣ်ပာ်ဖျါထီၣ်ဝဲဒၣ် ထုးထီၣ်ဝဲဒၣ်အကလုၢ်အဃိန့ၣ်ဒီး ပဝဲဘျၢထံခရံာ်ဖိ ပတၢ်စူၢ်တၢ်နာ်အမိၢ်ပှၢ် ယဲၢ်ထံၣ်ကျါန့ၣ် ပထံၣ်ဘၣ်လၢပတၢ်အိၣ်ဖှိၣ်န့ၣ် ကဘၣ်အိၣ်ဒီး ထံကီၢ်အတၢ်ပၢတၢ်ပြးစံးတၢ်န့ၣ် တမ့ၢ်လၢ အဲၣ်ဒိးစံးဝဲလၢဘၣ်နီၤ ပတၢ်အိၣ်ဖှိၣ်အတၢ်ပၢတၢ်ပြးန့ၣ် ကဘၣ်မ့ၢ်ဒၣ်လၢတၢ်အိၣ်ဖှိၣ်တဖုဘၣ်တဖုအတၢ်သဘျ့အဖီခိၣ်န့ၣ်လီၤ. တမ့ၢ်လၢဘၣ်နီၤ ပကဘၣ် ဘၣ်ဃးလၢထံကီၢ်တၢ်သိၣ်တၢ်သီန့ၣ် တဘၣ်ဃးလၢပှၤဘၣ်, ဒီး လၢကျဲအဂၤတဘိန့ၣ်ဘၣ်နီၤ ပဘၣ်ထီဒါစ့ၢ်ကီး ထံကီၢ်တၢ်ပၢတၢ်ပြး ဒုးတမ့ၢ်ဒ်န့ၣ်ဘၣ်ဘၣ်နီၤ. ပဘၣ်သ့ၣ်ညါဒၣ်လၢ ပတၢ်အိၣ်ဖှိၣ် ပတၢ်ပၢတၢ်ပြးန့ၣ် ကဘၣ်မ့ၢ်ဒၣ်လၢပတၢ်အိၣ်ဖှိၣ် အတၢ်ကဲခိၣ်ကဲနၢ် ဒီးလၢအတၢ်သဘျ့အပူၤလီၤန့ၣ် ပဘၣ်သ့ၣ်ညါဝဲဒၣ်န့ၣ်လီၤ. အဃိသတးဒီး တနံၤညါအံၤဘၣ်နီၤ ပဝဲပှၤကစူၢ်က့ၤနာ်က့ၤတၢ်ဖိသ့ၣ်တဖၣ် လီၤဆီဒၣ်တၢ်လၢ ပဝဲဘျၢထံခရံာ်ဖိ ကိးဒံနီၢ်ဂၤဒဲးဘၣ်နီၤ အလီၢ်အိၣ်စ့ၢ်ကီးလၢပဘၣ်သ့ၣ်ညါက့ၤ ပဝဲဘျၢထံခရံာ်ဖိအတၢ်စူၢ်တၢ်နာ်အမိၢ်ပှၢ်ဂံၢ်ထံးန့ၣ်လီၤ. ဒီးအခဲအံၤဘၣ်နီၤ ဒ်သိးပကနၢ်ပၢၢ်အါထီၣ်ဝဲဒၣ် တၢ်ဂ့ၢ်အဝဲအံၤအဂီၢ်န့ၣ် အလီၢ်အိၣ်စ့ၢ်ကီးလၢ ပကြၢးမၤလိအါထီၣ် ပဝဲတဂၤဘၣ်တဂၤလၢတၢ်အိၣ်ဖှိၣ်ပူၤစ့ၢ်ကီးဘၣ်နီၤ ပမၤလိအါထီၣ်သ့ဝဲဒၣ်န့ၣ်လီၤ. အဃိသတးဒီး ခ့ခါဆၢကတီၢ်ခဲအံၤဘၣ်နီၤ ပဝဲသးစၢ်သ့ၣ်တဖၣ် အါဒၣ်သးတက့ၢ်ဘၣ်နီၤ ပဝဲသးစၢ်သ့ၣ်တဖၣ်န့ၣ် ပမ့ၢ်ဝဲဒၣ်ပှၤလၢ ပကတဲလၢ လက်တွေ့ဆန်တဲ့သူတွေ ဖြစ်တာပေါ့နော်။ အများဖြင့် ကျမတို့လူငယ်တွေက လက်တွေ့ဖြစ်တယ်။ ကျမတို့က ဘာကိုလုပ်ရမှာလဲ ရှင်းရှင်းလင်းလင်းသိချင်တယ်။ လုပ်ရမယ့်ဟာကို ကျမတို့လုပ်ဆောင်တဲ့အခါမှာလည်း ဘာကြောင့်လုပ်တာလဲ။ အဲ့ဒါကိုလုပ်ဆောင်တဲ့အတွက် အဲ့ဒါကိုလိုက်နာတဲ့အတွက်ကြောင့် ဘာအကျိုးကျေးဇူးတွေရှိလို့လဲပေါ့နော် ဆိုတဲ့ပေါ့နော် ဟို logic ကျပြီးတော့မှ စနစ်ကျတဲ့ပေါ့နော် ပြီးတော့မှလက်တွေ့ဆန်တဲ့ လူငယ်တွေရဲ့အသက်တာကို ကျမတို့ပြန်ပြီးတော့မှ လေ့လာတဲ့အခါမှာပေါ့နော် သုံးသပ်တဲ့အခါမှာ လၢပဝဲဘျၢထံခရံာ်ဖိအတၢ်စူၢ်တၢ်နာ်ဖီခိၣ်စ့ၢ်ကီး ဘၣ်သ့ၣ်သ့ၣ်န့ၣ် ပဝဲသးစၢ်သ့ၣ်တဖၣ်စ့ၢ်ကီး ပအဲၣ်ဒိးသ့ၣ်ညါဝဲ ဘၣ်မနုၤအဃိပဘၣ်ပိာ်ထွဲဝဲလဲၣ်, ဘၣ်မနုၤအဃိဘၣ်နီၤ ခီဖျိလၢပသ့ၣ်ညါဝဲဘၣ်နီၤ ပဘၣ်ပိာ်ထွဲဝဲ ပဘၣ်ပၢၤဃာ်ဝဲအဃိသတးဒီး နောက်ဆက်တွဲ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကဟဲပိာ်ထွဲထီၣ်အခံဒ်လဲၣ်န့ၣ် သးစၢ်သ့ၣ်တဖၣ်န့ၣ် ကသ့ၣ်ညါဝဲဒၣ်န့ၣ်လီၤ. အဃိသတးဒီး ပကဆိကမိၣ်သကိးတၢ်နီၤဖးသၢဘီဘၣ်နီၤ, တၢ်နီၤဖးသၢဘီ, ခီဖျိလၢပဘၣ်ပၢၤဃာ်ဝဲဒၣ် ဟံးဃာ်ပၢၤဃာ်ဝဲဒၣ် ဘျၢထံအတၢ်စူၢ်တၢ်နာ်အဃိသတးဒီး တၢ်လၢအကကဲထီၣ်ဝဲဒၣ်တၢ်ဘျုးတၢ်ဖှိၣ် လၢပဝဲသးစၢ်အဂီၢ်မ့ၢ်ဂ့ၤ, ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိအဂီၢ်သ့ၣ်မ့ၢ်ဂ့ၤ, အဝဲန့ၣ်မ့ၢ်တၢ်မနုၤလဲၣ်န့ၣ် ပကဆိကမိၣ်သကိးတၢ်နီၤဖးသၢဘီန့ၣ်လီၤ. ခီၣ်ထံးတဘီန့ၣ် ခီဖျိလၢပပၢၤဃာ်ဝဲဒၣ် ပဘျၢထံအတၢ်စူၢ်တၢ်နာ်အဃိဒီး ပတလီၤထွံကွံာ်လၢတၢ်သိၣ်တၢ်သီအကမၣ်အပူၤဘၣ်န့ၣ်လီၤ. ပတလီၤထွံကွံာ်လၢတၢ်သိၣ်တၢ်သီကမၣ်တဖၣ်အပူၤန့ၣ်ဘၣ်န့ၣ်လီၤ. ကျမတို့ပေါ့နော် ဒီနှစ်ခြင်းယုံကြည်ခြင်းကို ကျမတို့နားလည်ပြီးတော့မှ ဒီအရာပေါ်မှာ ကျမတို့ခိုင်မာတည်ကြည်နေတဲ့သူတွေဖြစ်မယ်ဆိုရင် ကျမတို့တခြားသွန်သင်ချက်တွေပေါ့နော် နှုတ်ကပတ်တော်နဲ့ ဆန့်ကျင်တဲ့ပေါ့နော် နှုတ်ကပတ်တော်နဲ့မကိုက်ညီတဲ့သွန်သင်ချက်မျိုးတွေကို ကျမတို့က ခွဲခြားသိမြင်ပြီးတော့မှ ကျမတို့ဒီမှားယွင်းတဲ့သွန်သင်ချက်နောက်ကိုလိုက်ခြင်းကနေပြီးတော့မှ ကျမတို့လွတ်မြောက်နိုင်မှာဖြစ်ပါတယ်ပေါ့နော်။ အဃိသတးဒီး တၢ်လၢတၢ်သိၣ်တၢ်သီအကမၣ်စံးတၢ်န့ၣ် မ့ၢ်တၢ်မနုၤလဲၣ်ပေါ့နော်။ မှားယွင်းတဲ့သွန်သင်ခြင်းဆိုတာကဘာလဲ။ ရိုးရိုးဖိုလီၤပေါ့နော်။ တၢ်လၢတၢ်သိၣ်ကမၣ်သီကမၣ်စံးတၢ်န့ၣ် မ့ၢ်တၢ်သိၣ်တၢ်သီလၢ ထီဒါဝဲဒၣ် ယွၤအကလုၢ်ကထါ လၢအတပာ်ဖျါဝဲလၢယွၤအကလုၢ်ကထါအပူၤန့ၣ်လီၤ. ကျမတို့နှုတ်ကပတ်တော်နဲ့ သွေဖည်ပြီးတော့မှ ပြောတဲ့အရာတွေ၊ လုပ်ဆောင်နေတဲ့အရာတွေ၊ ထုတ်ထားတဲ့ စည်းမျဉ်းစည်းကမ်းတွေ၊ ဒီအရာတွေအားလုံးကို ကျမတို့က ဒီမှားယွင်းတဲ့ သွန်သင်ချက်လို့ ကျမတို့ ခေါ်လို့ ဖြစ်ပါတယ်ဆိုတာကို ကျမတို့ သိဖို့ရန်အတွက် လိုအပ်ပါတယ်နော်။ ဆိုတော့ ပမ့ၢ်ကွၢ်က့ၤလၢစိၤဆၢကတီၢ်ခဲအံၤန့ၣ်ပေါ့နော်၊ ပဝဲ ပအိၣ်မူဘၣ်ဝဲလၢစိၤဆၢကတီၢ်လၢ ဒိၣ်ထီၣ်လဲၢ်ထီၣ်ဝဲပေါ့နော်၊ ဂုၤထီၣ်ပသီထီၣ်ဝဲ ပတဲညီနုၢ်လီၤပေါ့နော်။ ဘၣ်ဆၣ်သနာ်က့န့ၣ်ဒီး အခဲအံၤန့ၣ်ပေါ့နော် ခီဖျိလၢတကပၤန့ၣ်ဒုး တၢ်ဒိၣ်ထီၣ်လဲၢ်ထီၣ်အိၣ်ဝဲအသိး လၢတကပၤစ့ၢ်ကီး တၢ်ကီတၢ်ခဲသ့ၣ်တဖၣ် တၢ်တံာ်တာ်သ့ၣ်တဖၣ်စ့ၢ်ကီး လၢအဲၣ်ဒိးမၤဟးဂီၤဝဲဒၣ်ပတၢ်စူၢ်တၢ်နာ် ပတၢ်ဆိကမိၣ်ဆိကမးစ့ၢ်ကီး ဟဲပိာ်ထွဲဝဲ ဟဲဃါကွံာ်ဝဲဒၣ်လၢ ခ့ခါဆၢကတီၢ်ခဲအံၤလီၤန့ၣ် ပသ့ၣ်ညါဘၣ်ဝဲဒၣ်န့ၣ်လီၤ. ဒ်န့ၣ်အသိးပေါ့နော် အခဲအံၤပေါ့နော် ပဝဲသးစၢ်သ့ၣ်တဖၣ်ပေါ့နော် သူၣ်ဘီၣ်သးစၢ်သ့ၣ်တဖၣ်န့ၣ် ပတၢ်ဆိကမိၣ်ဆိကမးသ့ၣ်တဖၣ်စ့ၢ်ကီးန့ၣ် အပတီၢ်ထီထီၣ်ဝဲဒၣ်မနုၤညါလီၤ. တခါခါဆိုရင် အဝဲသ့ၣ်ဆိကမိၣ်ဝဲဒၣ်ထံထံဆးဆး, တခါခါန့ၣ် တချုးအဝဲသ့ၣ်မၤဝဲန့ၣ် အဝဲသ့ၣ်ပဲာ်ဖးနီၤဖးတၢ် လီၤတံၢ်လီၤဆဲး, ဒီးအဝဲသ့ၣ်မ့ၢ်ဘၣ်အသးန့ၣ် အဝဲသ့ၣ်ကဃုထၢလီၤ, မ့ၢ်တဘၣ်အသးန့ၣ် အဝဲသ့ၣ်တဃုထၢဘၣ်ပေါ့နော်. အဝဲန့ၣ်မ့ၢ်ဝဲဒၣ် ပဝဲ အါဒၣ်သးတက့ၢ်ပေါ့နော် ပဝဲသးစၢ်သ့ၣ်တဖၣ် ပ nature ပေါ့နော် ပ nature. ဒ်န့ၣ်အသိးပေါ့နော် ပမ့ၢ်ကွၢ်က့ၤလၢခ့ခါခဲအံၤပေါ့နော် ပအိၣ်မူဘၣ်ဝဲလၢစိၤဆၢကတီၢ်လၢ တၢ်လဲၤထီၣ်လဲၤထီသ့ၣ်တဖၣ်အိၣ်ဝဲဒၣ်ပေါ့နော်. အခဲအံၤပမ့ၢ်အိၣ်လၢဟံၣ်ဒၣ်လဲာ်န့ၣ် ပဟးပေါ့နော် ပဃုဝဲဒၣ် တၢ်ဂ့ၢ်တၢ်ကျိၤပေါ့နော် ဘၣ်ဃးလၢ တၢ်ကစီၣ်မ့ၢ်ဂ့ၤ, တၢ်မၤလိလံာ်စီဆှံမ့ၢ်ဂ့ၤ, commentary မ့ၢ်ဂ့ၤ, လၢ Google ညါပူၤသ့, လၢ online ညါပူၤသ့ပေါ့နော်. ဒ်န့ၣ်အသိးလီၤပေါ့နော် ပှၤလၢပေါ့နော် တၢ်ကစီၣ်သ့ၣ်တဖၣ်စ့ၢ်ကီး ပကနၢ်ဟူဘၣ်ဝဲဒၣ်အကလုာ်ကလုာ်လီၤ. အဝဲန့ၣ်လၢတကပၤန့ၣ် မ့ၢ်စ့ၢ်ကီးတၢ်ခွဲးတၢ်ယာ်လၢ ပကမၤလိန့ၢ်ဘၣ် ယွၤအကလုၢ်ကထါ, ပကနၢ်ဒိးန့ၢ်ဘၣ်ဝဲဒၣ်သးအတၢ်ဂံၢ်တၢ်ဘါလီၤ. ဘၣ်ဆၣ်န့ၣ် လၢတကပၤစ့ၢ်ကီးန့ၣ်ပေါ့နော် အလီၢ်အိၣ်စ့ၢ်ကီးလၢ တၢ်ဘၣ်ယိၣ်ဘၣ်ဘီအိၣ်စ့ၢ်ကီးလၢ တၢ်ကစီၣ်သ့ၣ်တဖၣ်, တၢ်သိၣ်တၢ်သီသ့ၣ်တဖၣ်လၢပဒိးန့ၢ်ဘၣ်ဝဲသ့ၣ်တဖၣ်န့ၣ် ပမ့ၢ်တပဲာ်ဖးနီၤဖးတၢ်သ့န့ၣ် ကဆှၢပှၤဆူကျဲလၢအကမၣ်ပူၤသ့ဝဲစ့ၢ်ကီးန့ၣ်လီၤ. အဃိသတးဒီးပဝဲသးစၢ်သ့ၣ်တဖၣ်န့ၣ် အလီၢ်အိၣ်လၢပဘၣ်သ့ၣ်ညါပဲာ်ဖးနီၤဖးဝဲဒၣ်တၢ်သ့သ့ဘၣ်ဘၣ်န့ၣ်လီၤ. ဒီးအါဒၣ်တၢ်တက့ၢ်န့ၣ် ပနၢ်ဟူဝဲလၢပေါ့နော် ပနၢ်ဟူဘၣ်ဝဲလၢ ပဝဲသးစၢ်မ့ၢ်ဂ့ၤပေါ့နော် တနီၤလၢပှၤလၢ ကဲထီၣ်ဝဲဒၣ်ပေါ့နော် သူၣ်က့သးပှၢ်လံ အဝဲသ့ၣ်တဲလၢ အခဲအံၤမး ယမၤန့ၢ်က့ၤ တၢ်အုၣ်က့ၤခီၣ်က့ၤလီၤတံၢ်လီၤဆဲးလီၤ. အခဲအံၤမးပေါ့နော် ယသ့ၣ်ညါဘၣ်က့ၤဝဲဒၣ် တၢ်အုၣ်က့ၤခီၣ်က့ၤအဂ့ၢ် လၢလၢပှဲၤပှဲၤလီၤ. ယအိၣ်လၢပေါ့နော် တၢ်အိၣ်ဖှိၣ်န့ၣ် အဝဲတၢ်ဘၣ်ဃးလၢတၢ်ဂ့ၢ်အဝဲအံၤန့ၣ် ပတသ့ၣ်ညါနီတဘျီဘၣ်ပေါ့နော်. ဒ်န့ၣ်အသိးလီၤ. အခဲအံၤမး ယသ့ၣ်ညါလီၤက့ၤသးလၢပေါ့နော် ပမၤသကိးတၢ်လၢတၢ်အိၣ်ဖှိၣ်ပူၤန့ၣ်ပေါ့နော် အဝဲန့ၣ်မ့ၢ်ဝဲဒၣ်ဒ် မိၢ်လုၢ်ပၢ်လၢ် အတၢ်ဘူၣ်တၢ်ဘါတခါလီၤပေါ့နော်. အဝဲန့ၣ် အသက်မရှိဘူးပေါ့နော် တနည်းအားဖြင့် သးစီဆှံတအိၣ်ဘၣ်ပေါ့နော်. အဃိသတးဒီး မ့ၢ်ဒၣ်ခီလီလီၤ အခဲအံၤမးပေါ့နော် ယဒိးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤ လီၤတံၢ်လီၤဆဲးလီၤ စသဖြင့်ပေါ့နော် ပနၢ်ဟူဘၣ်ဝဲဒၣ်န့ၣ်လီၤ. ဒ်န့ၣ်အသိးလီၤပေါ့နော် ခီဖျိလၢ ပသးစၢ်သ့ၣ်တဖၣ်တနီၤပေါ့နော် ပဝဲပှၤစူၢ်က့ၤနာ်က့ၤတၢ်ဖိတနီၤစ့ၢ်ကီးပေါ့နော် ခီဖျိလၢ တၢ်သိၣ်တၢ်သီတနီၤန့ၣ် အဖီခိၣ်န့ၣ် ပအဲၣ်ဒိးထံၣ်ကမၣ်က့ၤတၢ်အိၣ်ဖှိၣ်, ပအဲၣ်ဒိးထံၣ်ကမၣ်က့ၤ ပတၢ်အိၣ်ဖှိၣ်ခိၣ်နၢ် ပတၢ်အိၣ်ဖှိၣ်သရၣ်သ့ၣ်တဖၣ်စ့ၢ်ကီး အိၣ်ထီၣ်ဝဲဒၣ်န့ၣ် ပထံၣ်ဖူပနၢ်ဟူဖူစ့ၢ်ကီးန့ၣ်လီၤ. အဃိသတးဒီးတဘျီခီန့ၣ် ယဆိကမိၣ်ဝဲပေါ့နော် ပှၤတဂၤလၢဒိးန့ၢ်ဘၣ်ဝဲဒၣ် ခရံာ်လၢလၢပှဲၤပှဲၤတဂၤပေါ့နော် ခရစ်တော်ကို တကယ်ပဲပေါ့နော် ဒီလက်ခံယုံကြည်တဲ့သူတစ်ယောက်က ထားလိုက်ပါတော့ပေါ့နော် အဝဲန့ၣ်မ့ၢ်ပှၤတဂၤလၢဒိးန့ၢ်ဘၣ်ဝဲဒၣ် တၢ်အုၣ်က့ၤခီၣ်က့ၤလၢပှဲၤလံ အဝဲဒိးန့ၢ်ဘၣ်ဝဲဒၣ်သးစီဆှံဆိကမိၣ်လၢလၢပှဲၤပှဲၤလံဆိုရင် ဘယ်တော့မှ တထီဒါက့ၤ တၢ်ကရၢကရိဘၣ်, တထီဒါစ့ၢ်ကီးအတၢ်အိၣ်ဖှိၣ်ဘၣ်, တထီဒါစ့ၢ်ကီးပေါ့နော် တတဲအၢစ့ၢ်ကီး ပှၤခရံာ်ဖိအဂုၤအဂၤသ့ၣ်တဖၣ်ဘၣ်ပေါ့နော်. လၢအလီၢ်န့ၣ် ဘၣ်သ့ၣ်သ့ၣ်န့ၣ် ကအိၣ်ဒီးသးလၢ အဲၣ်ဒိးဂၢၢ်က့ၤ, အဲၣ်ဒိးမၤဂ့ၤထီၣ်က့ၤ, အဲၣ်ဒိးမၤဂ့ၤထီၣ်အါန့ၢ်ဒ်လၢညါ ကအိၣ်ဝဲလၢအဝဲသ့ၣ်အသးကံၢ်ပူၤန့ၣ်လီၤ. အဃိသတးဒီးပေါ့နော် လီၢ်အိၣ်စ့ၢ်ကီးလၢပဝဲသူၣ်ဘီၣ်သးစၢ်သ့ၣ်တဖၣ်ပေါ့နော် ပသုတလီၤထွံကွံာ်လၢတၢ်သိၣ်ကမၣ်သီကမၣ်အပူၤတဂ့ၤအဂီၢ်န့ၣ် လီၢ်အိၣ်လၢပဘၣ်သ့ၣ်ညါပဲာ်ဖးနီၤဖးဝဲဒၣ် ပဝဲဘျၢထံခရံာ်ဖိအတၢ်စူၢ်တၢ်နာ်န့ၣ် မ့ၢ်တၢ်မနုၤလဲၣ်ပေါ့နော်. ဒ်န့ၣ်အသိးပေါ့နော် အလီၢ်အိၣ်စ့ၢ်ကီးလၢ ဒ်သိးပကနၢ်ပၢၢ်အါထီၣ်ဝဲအဂီၢ်န့ၣ် ပဘၣ်မၤလိအါထီၣ်ယွၤအကလုၢ်ကထါ တၢ်မ့ၢ်တၢ်တီ အအါဂီၢ်ဂီၢ်လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲလံာ် 2 တံၤမသ့း 3:16-17 န့ၣ် ပာ်ဖျါဝဲလၢ လံာ်စီဆှံအတၢ်သိၣ်တၢ်သီအတၢ်ကွဲးသ့ၣ်တဖၣ်န့ၣ် ကယဲၢ်တၢ်ကွဲးအသးခဲလၢာ်န့ၣ် ကွဲးအသးလၢယွၤအသးစီဆှံ ဒီးဂ့ၤလၢတၢ်သိၣ်တၢ်သီအဂီၢ်, လၢတၢ်သိၣ်ဃီၣ်တၢ်အဂီၢ်, လၢဃၣ်လိာ်တၢ်အဂီၢ်, လၢသိၣ်လိနဲၣ်လိတၢ်လၢတၢ်တီတၢ်လိၤအပူၤအဂီၢ်, ဒ်သိးယွၤအပှၤကညီ ကလၢထီၣ်ပှဲၤထီၣ် ဒီးကအိၣ်ကတဲာ်ကတီၤသးလၢလၢပှဲၤပှဲၤလၢကယဲၢ်တၢ်မၤဂ့ၤတၢ်တမံၤလၢ်လၢ်အဂီၢ်န့ၣ်လီၤ. အဃိသတးဒီး လံာ်စီဆှံလၢပဖးအီၤ လၢအိၣ်လၢပစုပူၤန့ၣ် မ့ၢ်ဝဲဒၣ်လံာ်စီဆှံတဘ့ၣ်လၢ မ့ၢ်တၢ်လၢအလၢအပှဲၤဒိၣ်မးလၢပကမၤလိဝဲအဂီၢ်န့ၣ်လီၤ. ဒ်န့ၣ်အသိး မ့ၢ်စ့ၢ်ကီးလံာ်စီဆှံတဘ့ၣ်လၢကဆှၢပှၤဆူကျဲလၢအမ့ၢ်အတီ, ကျဲလၢအဘၣ်, ကျဲလၢအဘၣ်ကစၢ်ယွၤအသးစ့ၢ်ကီးန့ၣ်လီၤ. အဃိသတးဒီး တၢ်သိၣ်ကမၣ်သီကမၣ်အခီပညီန့ၣ် ပမ့ၢ်ကွၢ်က့ၤအခီပညီန့ၣ် ပထံၣ်စ့ၢ်ကီးလၢ ပှၤကွဲးလၢ commentary ညါပူၤ ပာ်ဖျါဝဲဒ်လဲၣ်န့ၣ် တၢ်သိၣ်ကမၣ်သီကမၣ်စံးတၢ်န့ၣ် မ့ၢ်တၢ် ပမ့ၢ်ထိၣ်က့ၤလၢတၢ်အီၣ် လၢနီၢ်ခိတၢ်အီၣ်န့ၣ် လီၤဂာ်လၢတၢ်အီၣ်လၢအိၣ်ဒီးအစူၢ်အပျၢ် လၢအတကဲထီၣ်ဝဲဒၣ် တၢ်အိၣ်ဆူၣ်ချ့လၢပဂီၢ်အမဲာ်ညါန့ၣ် မၤကီမၤခဲဝဲဒၣ် ပတၢ်မ့ၢ်တၢ်, ပတၢ်မ့ၢ်တၢ်လၢအိၣ်လၢပနီၢ်ခိညါပူၤ ဒီးကဆှၢပှၤဆူကျဲလၢအကမၣ်န့ၣ်လီၤ. ဆိုတော့ ကျမတို့ စားလိုက်တဲ့ အစားအစာ၊ ကျမတို့ လက်ခံလိုက်တဲ့ အရာတစ်ခုသည် ကျမတို့ကို ကောင်းရာကောင်းကျိုး မဖြစ်ဘဲနဲ့ ကျမတို့ကို အဆိပ်သင့်စေပြီးတော့မှ ကျမတို့ကို ဘုရားရဲ့ အလိုတော်နဲ့ သွေဖည်တဲ့လမ်းကိုပေါ့နော် ပို့ဆောင်နေမယ့်အစာဆိုရင် ဒါ ကျမတို့ ဘယ်တော့မှ စားမှာမဟုတ်ဘူးပေါ့နော်။ အဃိသတးဒီး လီၤအိၣ်စ့ၢ်ကီးလၢ ဒ်သိးပက သုတလီၤထွံလၢတၢ်သိၣ်တၢ်သီကမၣ်အပူၤအဂီၢ်န့ၣ် ပဘၣ်ပၢၤဃာ်က့ၤလၢခံတၢ်စူၢ်တၢ်နာ် ဂၢၢ်ဂၢၢ်ကျၢၤကျၢၤလၢပတၢ်အိၣ်မူပူၤန့ၣ်လီၤ. တၢ်ဂ့ၢ်ခံဘီတဘီန့ၣ် ခီဖျိလၢပအိၣ်ဒီးတၢ်ပၢၤဃာ် ဘျၢထံခရံာ်ဖိအတၢ်စူၢ်တၢ်နာ်အဃိန့ၣ်ဒီး ပတၢ်စူၢ်တၢ်နာ်အဂံၢ်ထံးန့ၣ် ယိးထီၣ်ဝဲဒီးဆူၣ်ထီၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်လၢ 3 ကရံၣ်သူး 16:11 န့ၣ် စီၤပီလူး အဝဲသိၣ်လိသီလိဝဲဒၣ် ပှၤကရံၣ်သူးဖိ, ဒီးအဝဲတဲလၢအိၣ်စံာ်အိၣ်ကျၢၤလၢတၢ်နာ် တၢ်မ့ၢ်တၢ်တီအပူၤ, ဒီးလၢဟံးဃာ်ဝဲဒၣ်တၢ်နာ်ကျၢၤကျၢၤတက့ၢ်. ကျမတို့ ယုံကြည်ခြင်းအရာမှာ ကျမတို့ ခိုင်ခံ့မြဲမြံဖို့ရန်အတွက် အရေးကြီးပါတယ်ပေါ့နော်။ ယုံကြည်ခြင်းအရာမှာ ကျမတို့ ခိုင်ခံ့မြဲမြံဖို့ရန်အတွက် အရေးကြီးပါတယ်ပေါ့နော်။ ဆိုတော့ ပမ့ၢ်ကွၢ်က့ၤ ပဝဲဘျၢထံတၢ်စူၢ်တၢ်နာ်လၢပဟံးဃာ်ယိယိန့ၣ် မ့ၢ်ဝဲဒၣ် တၢ်ဟ့ၣ်တၢ်ဒိးဘျၢထံ ထဲဒၣ်ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်အအိၣ်န့ၣ်လီၤ. အမှန်တကယ်ပဲ သခင်ခရစ်တော်ကို သူ့ရဲ့ကယ်တင်ပိုင်ရှင်အဖြစ် လက်ခံတဲ့သူကိုမှပဲ နှစ်ခြင်းပေးတဲ့ ယုံကြည်ခြင်းက ဒါ ကျမတို့ ဒီနှစ်ခြင်းယုံကြည်ခြင်းထဲမှာ တစ်ချက်အပါအဝင်ဖြစ်တယ်ဆိုတာကို ကျမတို့ တွေ့ရပါတယ်။ အဃိသတးဒီး ပှၤတဂၤလၢအဝဲအဲၣ်ဒိး ဃ့ဒိးဘျၢအသးလၢထံတဂၤအံၤန့ၣ် အဝဲအနီၢ်ကစၢ်ဒၣ်ဝဲန့ၣ် ကဘၣ်ဆိကမိၣ် တၢ်ဒိးဘျၢထံအဂ့ၢ် ထံထံဆးဆး တကးဒံးဘၣ်ပေါ့နော် အတၢ်နာ် အတၢ်စူၢ်တၢ်နာ်အဂ့ၢ်စ့ၢ်ကီးန့ၣ် ကဘၣ်မၤလီၤတံၢ်ဝဲ ကဘၣ် အဂံၢ်ကဘၣ်ဂၢၢ်ကျၢၤဝဲပေါ့နော်။ န့ၣ်မးအဝဲမ့ၢ်နာ်မးပဲ အဝဲကဒိးန့ၢ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤန့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤတၢ်ဒိးစူၢ်ဒိးဘျၢအသးလၢထံန့ၣ် မ့ၢ်ဝဲဒၣ် တၢ်ပနီၣ်တခါလၢ ပနာ်ဝဲဒၣ်ကစၢ်ခရံာ်ပေါ့နော် ပသံဃုာ်ဒီးကစၢ်ခရံာ် ဒီးလၢပဂဲၤဆၢထၢၣ်က့ၤဃုာ်ဒီးကစၢ်ခရံာ် ဒီးပဒိးန့ၢ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤန့ၣ်လီၤ. အဃိသတးဒီး တၢ်လၢတၢ်ဒိးစူၢ်ဒိးဘျၢအသးလၢထံန့ၣ် မ့ၢ်ဝဲဒၣ်တၢ်ပနီၣ်တခါလီၤ. ဒ်သိးပကထံၣ်ဖျါလၢအခိ ပသ့ၣ်ညါလၢမ့ၢ်ဝဲဒၣ် symbol တခါလၢ အဝဲန့ၣ်မ့ၢ်ဝဲဒၣ်ဘျၢထံခရံာ်ဖိ အဝဲသ့ၣ်အတၢ်သိၣ်တၢ်သီ အတၢ်ဖံးတၢ်မၤ အတၢ်မၤ လၢကဘၣ်ပိာ်ထွဲဝဲအဂ့ၢ်လီၤ. ဘၣ်ဆၣ်န့ၣ် တၢ်လၢအကါဒိၣ်ဒံးဒ်အဝဲအံၤန့ၣ် မ့ၢ်တၢ်မနုၤလဲၣ်န့ၣ် လၢပသးညါပူၤ လၢပတၢ်ဆိကမိၣ်ဆိကမးညါပူၤန့ၣ် ပနာ်ဝဲဒၣ်ကစၢ်ခရံာ် လီၤတံၢ်လီၤဆဲးဧါ. မ့တမ့ၢ်န့ၣ် ပသးအိၣ်ဝဲဒ်လဲၣ်န့ၣ် ပကဘၣ်မၤလီၤတံၢ်ဆိလၢပတၢ်အိၣ်မူပူၤန့ၣ်လီၤ. ဒီးအါစုအါဘျီပေါ့နော် ခီဖျိလၢပဘၣ်ထီၣ်ပှၤအဃိဧါ, မ့တမ့ၢ်န့ၣ် လၢတၢ်ဂ့ၢ်တခါခါအဃိသတးဒီး ပဃ့ဒိးဘျၢထံ ပသးလၢထံ တဘၣ်မ့ၢ်စ့ၢ်ကီးဒ်န့ၣ်ဘၣ်ပေါ့နော် ကဘၣ်မ့ၢ်ဒၣ်လၢပဘၣ်သ့ၣ်ညါပဲာ်ဖးနီၤဖးက့ၤပတၢ်အိၣ်မူ ပတၢ်စူၢ်တၢ်နာ်ဝံၤမး ပဘၣ်တူၢ်လိာ်ဝဲဒၣ် ပတၢ်ဒိးစူၢ်ဒိးဘျၢပသးလၢထံလီၤန့ၣ် ပဘၣ်သ့ၣ်ညါဝဲဒၣ်န့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤဖဲလံာ်ရိမ့ၤ 6:1-4 န့ၣ် စီၤပီလူး အဝဲပာ်ဖျါဝဲဒၣ်ဘၣ်ဃးလၢတၢ်ဒိးစူၢ်ဒိးဘျၢထံအဂ့ၢ်ပေါ့နော် တၢ်ဒိးစူၢ်ဒိးဘျၢထံန့ၣ် မ့ၢ်ဝဲဒၣ် တၢ်အခီပညီန့ၣ် မ့ၢ်ဝဲလၢပသံဃုာ်ဒီးကစၢ်ခရံာ်, ဒီးလၢပဂဲၤဆၢထၢၣ်ဃုာ်ဒီးကစၢ်ခရံာ်အဃိသတးဒီး ပဒိးန့ၢ်ဘၣ်က့ၤတၢ်အိၣ်မူအသီန့ၣ်လီၤ. အဝဲန့ၣ်မ့ၢ်ဝဲဒၣ်စီၤပီလူး အဝဲအတၢ်သိၣ်တၢ်သီ အဝဲပာ်ဖျါဝဲလၢလံာ်စီဆှံအသီညါပူၤန့ၣ်လီၤ. အဃိသတးဒီး ဖဲပဒိးန့ၢ် ပဒိးဘျၢက့ၤပသးလၢထံဝံၤအလီၢ်ခံန့ၣ် ပကဘၣ်တၢ်အိၣ်မူန့ၣ် ကဘၣ်မ့ၢ်တၢ်အိၣ်မူလၢအသီန့ၣ်လီၤ. ပတၢ်အိၣ်မူလၢတၢ်ဖျါလၢခိမ့ၢ်ဂ့ၤ, လၢတၢ်ဖျါလၢညါပူၤမ့ၢ်ဂ့ၤ, တၢ်ခဲလၢာ်ခဲဆ့န့ၣ် ကဘၣ်မ့ၢ်တၢ်လၢအသီသ့ၣ်တဖၣ်န့ၣ်လီၤ. တနည်းအားဖြင့် အသစ်သောအသက်တာနဲ့ ကျမတို့ ပြန်ပြီးတော့မှ အသက်ရှင်ခြင်းဖြစ်တယ်။ တကးဒံးဘၣ် တၢ်လၢပှၤခရံာ်ဖိ အတၢ်ဒိးစူၢ်ဒိးဘျၢအသးလၢထံန့ၣ် တကတၢၢ်ဖဲန့ၣ်ဘၣ်. ပိာ်ထွဲထီၣ်အခံလၢပဘၣ်မၤသကိးတၢ်လၢတၢ်အိၣ်ဖှိၣ်တၢ်ဖံးတၢ်မၤပူၤ, ပဘၣ်မၤသကိးတၢ်စ့ၢ်ကီးလၢဘီမုၢ်တၢ်သးခုကစီၣ် အတၢ်ဖံးတၢ်မၤပူၤ ဒ်ကစၢ်ယွၤမၢပှၤအသိး, မၢလီၤပှၤအသိးန့ၣ် ပဘၣ်မၤဝဲစ့ၢ်ကီးန့ၣ်လီၤ. အဃိသတးဒီးစီၤပီလူး ထီဘိန့ၣ် အဝဲဘၣ်ယိၣ်ဝဲလၢ ပှၤလၢဒိကနၣ်, ပှၤလၢဘျၢထံခရံာ်ဖိသ့ၣ်တဖၣ်လၢ ပိာ်ဝဲဒၣ်, နာ်ဝဲဒၣ် စီၤပီလူးအတၢ်သိၣ်တၢ်သီအဖီခိၣ်န့ၣ် အဝဲဘၣ်ယိၣ်ဘၣ်ဘှီဝဲလၢ ခဲကနံၣ်န့ၣ် ပှၤလၢပှၤခရံာ်ဖိသ့ၣ်တဖၣ်န့ၣ် ကပိာ်ဝဲဒၣ်စီၤပီလူးအခံ. စီၤပီလူးဒုးအဲၣ်ဒိးဝဲလၢ ကဘၣ်မ့ၢ်ဒၣ်ကစၢ်ခရံာ်လီၤ. အခဲအံၤ အဝဲတၢ်မၤတခါဘၣ်တခါလၢအဝဲမၤဝဲ, တၢ်သိၣ်တၢ်သီလၢအဝဲတဲဝဲပာ်ဖျါဝဲ, တၢ်ကစီၣ်သ့ၣ်တဖၣ်လၢအဝဲပာ်ဖျါဝဲသ့ၣ်တဖၣ်အံၤန့ၣ် အဝဲန့ၣ် မ့ၢ်ဝဲလၢ ခရံာ်အဃိ, ခရံာ်အဃိအဝဲမၤဝဲလီၤ. အဃိသတးဒီးပှၤဘျၢထံသ့ၣ်တဖၣ်စ့ၢ်ကီးန့ၣ် ကဘၣ်နာ်ဒၣ်ကစၢ်ခရံာ်လီၤ. အသုတဘၣ်နာ်ဝဲဒၣ် ပှၤကညီလၢအမ့ၢ်ဝဲဒၣ်စီၤပီလူးတဂ့ၤအဂီၢ်န့ၣ် စီၤပီလူးန့ၣ် ထီဘိဟ့ၣ်ပလီၢ် ဒီးဒုးပလီၢ်ဝဲဒၣ် ပှၤဘျၢထံဖိသ့ၣ်တဖၣ်လီၤန့ၣ် ပထံၣ်ဘၣ်ဝဲစ့ၢ်ကီးန့ၣ်လီၤ. အဃိသတးဒီး လီၤအိၣ်စ့ၢ်ကီးလၢ ပဝဲဘျၢထံခရံာ်ဖိသ့ၣ်တဖၣ်စ့ၢ်ကီး လၢပတၢ်အိၣ်မူပူၤ ပတၢ်စူၢ်တၢ်နာ်အဂံၢ် ကဆူၣ်ထီၣ်ဝဲ ကအါထီၣ်ဝဲအဂီၢ်စ့ၢ်ကီးန့ၣ် ပဘၣ်သ့ၣ်ညါ မၤလီၤတံၢ်ပၢၤဃာ်ဝဲဒၣ် ဘျၢထံခရံာ်ဖိတၢ်စူၢ်တၢ်နာ်အဂံၢ်ဆံးစ့ၢ်ကီးန့ၣ်လီၤ. ဒီးလၢခံတဘီ လၢသၢဘီတဘီ ဒီးလၢအကတၢၢ်တဘီန့ၣ် ခီဖျိလၢပပၢၤဃာ်ဝဲဒၣ် ဘျၢထံတၢ်နာ်အဃိန့ၣ်ဒီး ပဒုးအိၣ်ထီၣ်ဘၣ်ဝဲဒၣ် တၢ်ဃူတၢ်ဖိးလၢ ခရံာ်ဖိတၢ်ကရၢကရိအဂုၤအဂၤသ့ၣ်တဖၣ်အကျါန့ၣ်လီၤ. ပဒုးအိၣ်ထီၣ်ဘၣ်ဝဲဒၣ် တၢ်ဃူတၢ်ဖိးလၢ ခရံာ်ဖိတၢ်ကရၢကရိအဂုၤအဂၤသ့ၣ်တဖၣ်အကျါန့ၣ်လီၤ. ဖဲပဒိးစူၢ်ဒိးဘျၢပသးလၢထံန့ၣ် ပကဲလီၤဝဲဒၣ် we are one in Christ ပမ့ၢ်သးတမံၤဃီလၢခရံာ်လီၤ. အဃိသတးဒီးအခဲအံၤ ပမ့ၢ်ကွၢ်က့ၤဝဲလၢဟီၣ်ခိၣ်ညါအံၤပူၤန့ၣ် ပထံၣ်ဘၣ်ဝဲလၢပှၤခရံာ်ဖိ တၢ်ကရၢကရိသ့ၣ်တဖၣ်စ့ၢ်ကီးအိၣ်ဝဲဒၣ်လီၤ. ဒ်သိးပဝဲ ဘျၢထံခရံာ်ဖိ Roman Catholic သ့ၣ်တဖၣ် ဒ်သိး denomination အဂုၤအဂၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. အဃိသတးဒီးတဘျီတခီၣ်န့ၣ် ကျမတို့ ပဆိကမိၣ်ဝဲမနုၤလဲၣ်န့ၣ် ပှၤတနီၤနီၤမ့ၢ်ဂ့ၤ, ပှၤတၢ်ကရၢကရိတနီၤနီၤမ့ၢ်ဂ့ၤ, အဝဲသ့ၣ်အတၢ်သိၣ်တၢ်သီ, ဒီးလၢအဝဲသ့ၣ်အတၢ်ဖံးတၢ်မၤ အတၢ်ဟူးတၢ်ဂဲၤသ့ၣ်တဖၣ်န့ၣ် မ့ၢ်တလီၤပလိာ်သးဒီးပဝဲန့ၣ် ပအဲၣ်ဒိး ဝ့ၢ်ဖၣ်ဝဲ, ပအဲၣ်ဒိးဝ့ၢ်ဖၣ်ဝဲ, ပအဲၣ်ဒိးထံၣ်အံၣ်ထံၣ်ဆံးဝဲဧါ, မ့တမ့ၢ်န့ၣ် ပအဲၣ်ဒိးတဲအၢဝဲဧါ, မ့တမ့ၢ်န့ၣ် ပအဲၣ်ဒိးပုတ်ခတ်ဝဲဧါ, ဒ်န့ၣ် အိၣ်ထီၣ်သ့ဝဲဒၣ်န့ၣ်လီၤ. ကစၢ်ယွၤတဘၣ်သးလၢပကဘၣ်မၤဝဲဒၣ်ဒ်န့ၣ်ဘၣ်. သရၣ်က ဖဲပသ့ၣ်ညါဝဲဒၣ် ပဝဲဘျၢထံပတၢ်မ့ၢ်တၢ်န့ၣ် မ့ၢ်တၢ်မနုၤလဲၣ်န့ၣ် ပသ့ၣ်ညါ, ဒီးပဟံးဃာ်ဂၢၢ်ကျၢၤဝဲ, ပြီးတော့ ကျမတို့ လျှောက်နေတဲ့လမ်း, ကျမတို့ ခံယူထားတဲ့အရာက မှန်ကန်နေတယ်၊ အစစ်အမှန်ဖြစ်နေတဲ့အရာတစ်ခုပေါ်မှာလည်း ကျမတို့က တခြားလူတွေကို ကျမတို့ယှဉ်ပြီးတော့မှ သွားပြီးတော့မှ နှိုင်းယှဉ်တာတို့ ပုတ်ခတ်တာတို့ ကျမတို့ လုပ်ဆောင်ဖို့ မဟုတ်ပါဘူး။ မ့ၢ်ဒ်သိး တၢ်ဃူတၢ်ဖိးကအိၣ်ထီၣ်က့ၤလၢဟီၣ်ခိၣ် လၢပတၢ်ကရၢကရိအပူၤ လၢပဘၢကဝီၤအညါပူၤအဂီၢ်န့ၣ် ပအိၣ်ဒီးမူဒါလၢပဘၣ်မၤသကိးတၢ်လၢတၢ်သူၣ်ထီၣ်က့ၤ တၢ်ဃူတၢ်ဖိးလၢ ပဝဲတၢ်ကရၢကရိအပူၤန့ၣ် ပဘၣ်သ့ၣ်ညါဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီး လၢတၢ်အံၤအဃိ မ့ၢ်လၢ နတၢ်ဆိကမိၣ်ဒီးလၢယတၢ်ဆိကမိၣ်န့ၣ် တဒ်သိးလိာ်သးအဃိသတးဒီး နၤဒီးယၤန့ၣ် ပလဲၤသကိးတသ့ဘၣ်. နတၢ်ကရၢကရိ ဒီးလၢယတၢ်ကရၢကရိန့ၣ် မ့ၢ်လၢအတလီၤပလိာ်လိာ်အသးအဃိသတးဒီး လုံးဝကိုပေါ့နော် ခြားနားနေတဲ့အတွက်ကြောင့် ပဖိးထီၣ်လိာ်ပစုဒီးပလဲၤသကိး ပမၤသကိးတၢ်တသ့ဘၣ် ဆိုတဲ့ ဒီလိုသေးသိမ်တဲ့စိတ်ဓာတ်တွေ အတွေးအခေါ်တွေ ကျမတို့မှာ မရှိဖို့ရန်အတွက် အရမ်းကိုအရေးကြီးပါတယ်ပေါ့နော်။ အကါဒိၣ်လၢပေါ့နော် လၢပတၢ်ဂ့ၢ်ပေါ့နော် ပလၢခံတၢ်နာ်တခါလၢပဟံးဃာ်ဝဲဂၢၢ်ဂၢၢ်ကျၢၤကျၢၤလံအဖီခိၣ်န့ၣ် ပကဘၣ်လၢအဖီခိၣ်န့ၣ် ပဘၣ်သူၣ်ထီၣ်က့ၤ တၢ်ဃူတၢ်ဖိးလၢကျဲဒ်လဲၣ်န့ၣ် လီၤအိၣ်စ့ၢ်ကီးလၢပကဘၣ်ဃုကျဲ ပကဘၣ်ဆိကမိၣ် ဒီးပကဘၣ်မၤဒုးအိၣ်ထီၣ်က့ၤ တၢ်ဃူတၢ်ဖိးလၢပသိးပကျါန့ၣ် မ့ၢ်ဝဲဒၣ်ကစၢ်ယွၤအတၢ်ဘၣ်သးန့ၣ်လီၤ. ဒီးပတတဲလၢ denomination တခါဒီးတခါဘၣ်, ပတတဲစ့ၢ်ကီးဒ်လၢ တၢ်ကရၢကရိတခါဒီးတခါဒံးဘၣ်ပေါ့နော်. တဘျီတခီၣ်န့ၣ် ပဝဲတဂၤဒီးတဂၤအဘၢၣ်စၢၤညါပူၤဒၣ်လဲာ်န့ၣ် ပပာ်ဖှိၣ်ထီၣ်အဂီၢ် ကသ့ဝဲအဂီၢ်န့ၣ် ကီဒိၣ်မးလီၤပေါ့နော်. ငါနဲ့မတူရင် ငါရန်သူပဲ ဆိုတဲ့ စိတ်ဓာတ်တွေပေါ့နော်. တဘျီတခီၣ်န့ၣ် ပဆိကမိၣ်လီၤ. ဒီးပမ့ၢ်ပာ်ဖျါထီၣ်ဝဲဒၣ် ပတၢ်ဘၣ်သးတခါန့ၣ် ပှၤမ့ၢ်တတူၢ်လိာ်န့ၣ် အဝဲန့ၣ် ပသးဖျီအံၤ ပတအဲၣ်ဒိးတွဲလၢၤဘၣ်, ပတအဲၣ်ဒိးမၤသကိးတၢ်လၢၤဘၣ်. ဆိုတော့ အဒိပေါ့နော် လၢဖီကရၢၢ်တကရၢၢ်ညါအံၤပူၤန့ၣ် ဖီသ့ၣ်တဖၣ်မ့ၢ်အိၣ်ထဲအဝါ ပကွၢ်န့ၣ် ကဃံလၤကစီဒီပေါ့နော်, ကဂ့ၢ်ကစီဒီ ဘၣ်ဆၣ်န့ၣ် အလွဲၢ်သ့ၣ်တဖၣ်ဒုး မ့ၢ်လၢအိၣ်ထဲအဝါတခါဖိအဃိသတးဒီး ပကတဲလၢ အတၢ်ဃံတၢ်လၤန့ၣ် တလၢတပှဲၤဘၣ်. အဃိသတးဒီးကစၢ်ယွၤန့ၣ် အဲၣ်ဒိးဝဲလၢတၢ်လၢအတဒ်သိးလိာ်သးအဖီခိၣ်န့ၣ် အဲၣ်ဒိးလၢပကမ့ၢ်တၢ်တမံၤဃီန့ၣ်လီၤ. မတူညီနေတဲ့အရာတွေကို ကျမတို့ပေါင်းပြီးတော့မှ ပေါ့နော် အနီးစပ်ဆုံး ကျမတို့ မတူညီနေတဲ့အရာတွေကို တစ်နေရာထဲမှာ ကျမတို့တူတူနေလို့ရအောင် ကျမတို့ဘယ်လိုတည်ဆောက်မလဲပေါ့နော်. ပကသူၣ်ထီၣ်ဝဲဒၣ်တၢ်ဃူတၢ်ဖိးလၢ တၢ်လၢအတဒ်သိးလိာ်သးအဖီခိၣ်န့ၣ် ကသ့ဝဲလၢကျဲဒ်လဲၣ်န့ၣ် လီၤအိၣ်လၢပကဘၣ်ဆိကမိၣ်ဝဲဒၣ်န့ၣ်လီၤ. အဃိသတးဒီးပေါ့နော် လၢတၢ်ဒုးအိၣ်ထီၣ်က့ၤတၢ်ဃူတၢ်ဖိးလၢပှၤခရံာ်ဖိ ကရၢကရိအဂုၤအဂၤသ့ၣ်တဖၣ်အကျါန့ၣ် ပဘၣ်သ့ၣ်ညါဝဲဒၣ်လၢ တၢ်ဃူတၢ်ဖိးအကံၢ်အလဲ န့ၣ်မ့ၢ်ဝဲဒၣ်ကါဒိၣ်ထဲလဲၣ်န့ၣ် ပဘၣ်သ့ၣ်ညါဝဲဒၣ်န့ၣ်လီၤ. အဃိသတးဒီး တၢ်လၢတၢ်ဃူတၢ်ဖိးန့ၣ် မ့ၢ်ဝဲဒၣ် ကစၢ်ယွၤအတၢ်တိာ်လၢအသးကံၢ်ပူၤန့ၣ်လီၤ. ဘုရားသခင်ရဲ့နှလုံးသားထဲမှာ ဘုရားသခင်ရဲ့ ရည်ရွယ်ချက်ထဲမှာ ဒီ peace ဆိုတဲ့အရာက အစဉ်အမြဲရှိတယ်ဆိုတာကို ကျမတို့ မမေ့ဖို့ရန်အတွက် အရေးကြီးတယ်။ ဒ်န့ၣ်အသိးပေါ့နော် ပမ့ၢ်တဒုးအိၣ်ထီၣ်ဝဲဒၣ် တၢ်ဃူတၢ်ဖိးန့ၣ် မ့ၢ်ပမၤဘၣ်ဒိယွၤအသးစီဆှံအသးန့ၣ်လီၤ. ကျမတို့ ဒီငြိမ်းချမ်းရေးပေါ့နော် ပြီးတော့မှ ဒီမတူညီတဲ့အရာတွေကို ကျမတို့က one တစ်ခုအနေနဲ့ တစ်ခုတည်းအနေနဲ့ ကျမတို့ အတူရှိမနေနိုင်ဘူးဆိုရင်တဲ့ အဝဲန့ၣ်မ့ၢ်ဝဲဒၣ် ပမၤဘၣ်ဒိဝဲဒၣ် ယွၤအသးစီဆှံအသးန့ၣ်လီၤ. ဒ်န့ၣ်အသိးလီၤပေါ့နော် ပမ့ၢ်တဒုးအိၣ်ထီၣ်ဝဲဒၣ် တၢ်ဃူတၢ်ဖိးန့ၣ် မ့ၢ်ပမၤ မ့ၢ်တၢ်ဟးဂီၤအကျဲစ့ၢ်ကီးန့ၣ်လီၤပေါ့နော်. ကျမတို့ဒီ အတူတူပေါင်းစည်းလို့မရဘူး အတူတူလက်တွဲလို့မရဘူး တမ့ၢ်လၢပကဘၣ်မ့ၢ် uniform ဒုးတမ့ၢ်ဘၣ်ပေါ့နော်. Uniform ဆိုတာက တစ်သွေးတည်း တစ်ရောင်တည်း တစ်သံတည်းပေါ့နော်. မ့မ့ၢ် uniform န့ၣ် မတူညီနေတဲ့အရာတွေကို တစ်နေရာထဲမှာ အတူတူလာပြီးတော့မှ ရှိနေတယ် အတူတူသွားနေတယ် အဲ့ဒါကို ကျမတို့က uniform လို့ခေါ်တယ်ပေါ့နော်. အဃိသတးဒီး ပမ့ၢ်တဒုးအိၣ်ထီၣ်ဘၣ်ဝဲဒၣ် တၢ်ဃူတၢ်ဖိးလၢ ပတၢ်အိၣ်မူအပူၤန့ၣ် မ့ၢ်ဝဲဒၣ် တၢ်ဟးဂီၤအကျဲတဘိစ့ၢ်ကီးန့ၣ်လီၤပေါ့နော်. ဒ်န့ၣ်အသိးလီၤ ပမ့ၢ်တဒုးအိၣ်ထီၣ်ဝဲဒၣ် တၢ်ဃူတၢ်ဖိးန့ၣ် မ့ၢ်ပမၤဟးဂီၤဝဲဒၣ် ပနီၢ်သးအဂံၢ်ဘါ ဒီးလၢပနီၢ်သးအစိကမီၤန့ၣ်လီၤ. အဃိသတးဒီး တၢ်ဃူတၢ်ဖိးန့ၣ် မ့ၢ်ဝဲဒၣ် ယွၤအတၢ်တိာ်ပာ် အိၣ်ပာ်စၢၤဝဲလၢအဝဲအသးကံၢ်ပူၤ. အဃိသတးဒီး ပဝဲဘျၢထံခရံာ်ဖိသ့ၣ်တဖၣ်စ့ၢ်ကီးပေါ့နော် ပဝဲဘျၢထံန့ၣ်ပေါ့နော် ပဟံးဃာ်ပၢၤဃာ်ဝဲဒၣ် ပတၢ်စူၢ်တၢ်နာ် ဂၢၢ်ဂၢၢ်ကျၢၤကျၢၤလံပေါ့နော် ဒီးပဖးနီၣ်ဖးတၢ်သ့လံ. လၢအလီၢ်ခံတခါန့ၣ် ပဘၣ်သ့ၣ်ညါစ့ၢ်ကီးလၢပေါ့နော် လၢပတၢ်ဟံးဃာ်ဝဲအဖီခိၣ်န့ၣ် ပကဖိးထီၣ်ပသး ပကမၤသကိးတၢ် ပကသူၣ်ထီၣ်ဝဲဒၣ် တၢ်ဃူတၢ်ဖိးကသ့လၢကျဲဒ်လဲၣ်န့ၣ် အဝဲန့ၣ်မ့ၢ်စ့ၢ်ကီး ပ mission အကျါ မ့ၢ်စ့ၢ်ကီးတၢ်ဂ့ၢ်တခါန့ၣ်လီၤ. အဃိသတးဒီး ခီဖျိလၢပဟံးဃာ်ပၢၤဃာ်ဝဲဒၣ် ဘျၢထံခရံာ်ဖိအတၢ်စူၢ်တၢ်နာ်အဃိန့ၣ်ဒီး ပဒုးအိၣ်ထီၣ်ဘၣ်ဝဲဒၣ် တၢ်ဃူတၢ်ဖိးလၢခရံာ်ဖိအတၢ်ကရၢကရိအဂုၤအဂၤသ့ၣ်တဖၣ်အကျါကသ့ဝဲဒၣ်န့ၣ်လီၤ. ပှၤတဂၤလၢ ဒိးန့ၢ်ဘၣ်ဝဲဒၣ်ခရံာ်သးစီဆှံလၢလၢပှဲၤပှဲၤလၢအသးကံၢ်ပူၤန့ၣ် ပှၤလၢအတဒ်သိးလိာ်သးဒီးအီၤ, ပှၤလၢအထီဒါအီၤတဂၤဒၣ်လဲာ်န့ၣ် ကမၤဃူမၤဖိးက့ၤအီၤ လၢကျဲကသ့ဒ်လဲၣ်န့ၣ် ကဆိကမိၣ်ဝံၤဒါလီၤပေါ့နော်. အဃိသတးဒီး တနံၤညါအံၤန့ၣ် ပ တၢ်ဂ့ၢ်မိၢ်ပှၢ်စံးဘၣ်ပှၤလၢ ပဘၣ် ဘျၢထံခရံာ်ဖိ, ဘျၢထံတၢ်နာ်ပၢၢ်ဟံၣ်ဃာ်, ဘျၢထံတၢ်နာ်ပၢၢ်ဟံၣ်ဃာ်, နှစ်ခြင်းယုံကြည်ခြင်း၌ ခိုင်ခံ့မြဲမြံခြင်း လၢတၢ်ဂ့ၢ်အဖီခိၣ်န့ၣ် ပကမ့ၢ်ပှၤလၢအစူၢ်က့ၤနာ်က့ၤတၢ်ဖိသ့ၣ်တဖၣ်လၢပကသ့ၣ်ညါ လီၤတံၢ်လီၤဆဲးဝဲဒၣ် ပဝဲဘျၢထံခရံာ်ဖိတၢ်စူၢ်တၢ်နာ်အဂ့ၢ် အဂ့ၢ်လီၤတံၢ်လီၤဆဲးတကးဒံးဘၣ် ခီဖျိလၢပသ့ၣ်ညါဝဲအဃိန့ၣ်ဒီး ပသုတလီၤထွံကွံာ်လၢယွၤ လၢတၢ်သိၣ်ကမၣ်သီကမၣ်အပူၤအဂီၢ်န့ၣ် ပကဒီသဒၢပသးကသ့ဝဲဒ်န့ၣ်အသိးလီၤ. ပကဂုာ်ကျဲးစၢး လၢယွၤအပူၤန့ၣ် ပကဂုာ်ကျဲးစၢးလၢပတၢ်စူၢ်တၢ်နာ်အဂ့ၢ်န့ၣ် ကယိာ်ထီၣ်ဆူၣ်ထီၣ်ဝဲတကးဒံးဘၣ် ပကသူၣ်ထီၣ်က့ၤ တၢ်ဃူတၢ်ဖိးလၢ ပစးထီၣ်လၢပဝဲဟံၣ်ပူၤဃီပူၤ လၢပတၢ်အိၣ်ဖှိၣ် လၢပတၢ်ကြၢးကျိၤ လၢပတၢ်ကြၢးကျိၤ denomination အကျါဒၣ်လဲာ်န့ၣ် ပကမၤသကိးတက့ၢ်န့ၣ်မ့ၢ်ဝဲဒၣ် တၢ်ဟ့ၣ်ဂံၢ်ဟ့ၣ်ဘါလၢ ကတီၢ်ဒီးနၣ်ရံၣ်အံၤန့ၣ်လီၤ. မ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးကဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲး လၢပတၢ်အိၣ်မူပူၤ ပတၢ်လဲၤဆူညါန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.